หมู่ปักษา ยังขยันหมั่นหากิน ท่านที่รักจะนอนซบอยู่ใยเล่า ตื่นแต่เช้าเพื่อเกลาจิตเป็นนิจศิลป์ แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอนอบน้อมแด่พระรัตนตรัย อันมีพระพุทธ พระธรรม และพระสงฆ์ เป็นที่เคารพสูงสุด ขอถวายความเคารพ พระเถรานุเถระ ครูบาอาจารย์เจ้า ทุกรูปทุกองค์ เจริญปอน คณะศรัทธาสาธุชนคนดีตังหลาย ตี้ฟังวิทยุทุกคลื่นทุกสถานี รายการเสียงธรรมจากวัดจันทร์ ออกอากาศ ณ วัดจันทร์ ตำบลบ้านจันทร์ อำเภอกัลยาณิวัฒนา จังหวัดเจียงใหม่ เช้าวันเสาร์ ในเวลา 5 โมงถึง 6 โมงเช้า ทุกวันเสาร์ ในรายการเสียงธรรมจากวัดจันทร์ ภาคภาษาปากยอ วันนี้วันเสาร์ ก็มีโอกาสได้มาอู้มาจ๋ามาพบมาปะกันแห่งครั้งหนึ่งแล้ว ก็ขอขอบคุณสถานีวิทยุต่างๆ ผู้อำนวยการสถานีวิทยุ ตลอดถึงสถานีวิทยุวัดฝายหิน โดยท่านอาจารย์ พระครูสมุห์วิสุวัฒน์ วรกิจโจ ที่ไลฟ์ออกทางยูทูบ ทางเฟซบุ๊กไลฟ์ ก็ขอขอบคุณอนุโมทนาเป็นอย่างสูง ผู้อำนวยการสถานีวิทยุคลื่นสีขาว ท่านอาจารย์พระครูอภิวัฒนวิกรม ตลอดถึงเจ้าของสถานีทุกคลื่นทุกสถานี ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု လၢဒိကနၣ်ဒီး တၢ်စီတၢ်ဆှံ ဘၣ်ဃးတၢ်စိတၢ်ကမီၤ လၢတၢ်ဆၢကတီၢ်မုၢ် 6 နံၤ တၢ်ဆၢကတီၢ် 8 နၣ်ရံၣ်တုၤလၢ 6 နၣ်ရံၣ် ကိးလၢမနွံ မုၢ် 6 နံၤ ဒီးဆၢတၢ်စုစ့ၣ်စုညိ ဆၢတၢ်မုာ်တၢ်ခုၣ် ဟ့ၣ်လၢပုၢ်ဖိဝဲၢ်ဖိမုၢ်ဂၢ်ဖါတံၢ်ဖံဖု အိၣ်ဒီးတၢ်မုာ်တၢ်ခုၣ် ကိးဂၤကိးတီၤ တနံၤညါအံၤ ဟဲတိၢ်နီၣ်လီၤသး ဘၣ်ဃးလၢတၢ်စိတၢ်ကမီၤ တၢ်တဲစကံၢ်တဲစကီး တဲသ့ၣ်ညါနၢ်ပၢၢ် လဲၤဝဲဒၣ် တမံတုၤကးတုၤ တုၤလၢတၢ်ဆၢကတီၢ် မ်ဘၣ်ထးဘၣ်ကြၢးဘၣ်တၢ်ဘၣ်ဝဲဒၣ် တနၣ်ရံၣ်အတီၢ်ပူၤလၢမုၢ်ဆါတၢ်တနံၤညါအံၤနီၤ. လၢတၢ်ဂ့ၤတၢ်ဘၣ် ပကိးလၢ จริยธรรม คุณธรรม จริยธรรม န့ၣ် မ့ၢ်တဲလၢစိၤကၠီၣ်တဲာ် န့ၣ်ပှၤကညီကတၢ်ဂ့ၤတၢ်ဘၣ် တၢ်ဂ့ၤက့ၤတၢ်ဘၣ်က့ၤ တမ့ၢ်ဘၣ်ဃးဂ့ၤတဘၣ် တၢ်ဂ့ၤဘၣ်တဂ့ၤတမ့ၢ် တၢ်ဂ့ၤတၢ်ဘၣ် အမၢလၢပ အိၣ်ဒီးတၢ်ဒိၣ်ထီၣ်ထီထီၣ် ဂ့ၤထီၣ်ဘၣ်ထီၣ် ဒီးပလိၤပစီၣ် ဂ့ၤထီၣ်ဘၣ်ထီၣ်ဒီးပသူၣ်ပသး မၢလၢတၢ်ဒိၣ်ထီၣ်ထီထီၣ် လၢအဘၣ်ဂံၢ်ဘၣ်ဂ့ၤဘၣ်ဂ့ၢ်ဘၣ်ကျိၤဝဲဒၣ် တၢ်ဒိၣ်ထီၣ်ထီထီၣ်မုၢ်ဆ့ၣ်ကီးဟါ အမ့ၢ်တအိၣ်ဒီးတၢ်ဂ့ၤတၢ်ဘၣ် မ့ၢ်တအိၣ်ဒီးတၢ်စိတၢ်ကမီၤတၢ်ဘူၣ်တၢ်ဘါဘၣ် အဒိၣ်ထီၣ်မ့ၢ်အဒိၣ်ထီၣ် မ့ၢ်ဒိၣ်ထီၣ်လၢတဂ့ၤဘၣ် အဒိၣ်ထီၣ်လၢအအၢလၢအသီခါန့ၣ်ဒီး ကဲတၢ်လီၤအုးလီၤစၢၤ ခဲလၢာ်လၢပ အိၣ်ပဆိးပတိၢ်နီၣ်တၢ်ဒိၣ်ထီၣ်ထီထီၣ်လၢအဂ့ၤလၢအဘၣ်ဒီး ကဲဒၣ်တၢ်သူၣ်မုာ်သးမုာ်သူၣ်ခုသးခု အန့ၣ်တၢ်ဂ့ၤတၢ်ဘၣ် အံးထွဲကွၢ်ထွဲ ပကိးလၢအဘျုးအဖှိၣ် လၢအလုၢ်အပှ့ၤ လၢအံးထွဲကွၢ်ထွဲတၢ်အိၣ်တၢ်ဆိးခံ လၢပကဲပှၤကူပှၤကညီ လၢပအိၣ်ဟီၣ်ခိၣ်ချၢတဘ့ၣ်ညါအံၤ တၢ်ဂ့ၤတၢ်ဘၣ်တိစၢၤမၤစၢၤမၢလၢပ သ့ၣ်ညါလီၤပကစၢ် သ့ၣ်ညါလီၤပသး ပသ့ၣ်ညါတၢ်ဖံး ပသ့ၣ်ညါတၢ်မၤ, တၢ်လဲၤခါလဲၣ်ဂ့ၤမၤ, တၢ်လဲၤခါလဲၣ်တဂ့ၤမၤဘၣ်. လီၤဆီဒၣ်တၢ်အံးထွဲကွၢ်ထွဲလီၤ ပကစၢ်, အံးထွဲကွၢ်ထွဲလီၤ ပဒၢပလီၢ်, အံးထွဲကွၢ်ထွဲလီၤ လၢထံလၢကီၢ်လၢဘီလၢမုၢ် စကံၢ်စကီးလၢအဂ့ၤ အန့ၣ်မ့ၢ်လၢ တၢ်အံးထွဲကွၢ်ထွဲ လၢပအိၣ်မုာ်အိၣ်ခုၣ် အိၣ်စ့အိၣ်ဘၣ် မ့ၢ်ဝဲဒၣ်လၢတၢ်ဂ့ၤတၢ်ဘၣ် တၢ်ဘူၣ်တၢ်ဘါ လၢ မ့ၢ်လၢပအိၣ်မုာ်အိၣ်ခုၣ်န့ၣ် တၢ်ဂ့ၤတၢ်ဘၣ် တၢ်ဘူၣ်တၢ်ဘါ မ့ၢ်လၢပအိၣ်ဒီးတၢ်စ့ၢ်ကီးတၢ်သ့ၣ်ညါ တၢ်နၢ်ပၢၢ်တၢ်ခီဖျိ လီၤဆီဝဲဒၣ်လၢတၢ်သ့ၣ်ညါလၢအကဲတၢ်နီၢ်ကီၢ် ပကိးလၢပညာ လၢအခုၣ်ထီၣ်စ့ၢ်ကီးတၢ် ကိးမံၤကိးကၢ်လၢပသ့ၣ်ညါန့ၣ် ပသ့ၣ်ညါတၢ်ရးခုၣ်ထီၣ်ခုၣ်လီၤ. ဘၣ်ဘျီအကဲတၢ်သ့ၣ်ညါလၢအတဂ့ၤဘၣ်အိၣ်က့ၤ, မ့ၢ်တဲတၢ်သ့ၣ်ညါန့ၣ် အိၣ်ဒီးအဂ့ၤဒီးအအၢ, ပှၤကညီသ့ၣ်ညါတၢ်လၢအတဂ့ၤဘၣ်န့ၣ်အိၣ်က့ၤ. မ့ၢ်တၢ်သ့ၣ်ညါလၢအဂ့ၤန့ၣ် ပညာစ့ၢ်ကီးတၢ်န့ၣ် ပသ့ၣ်ညါပကအိၣ်ဒီးအခီၣ်ထံးခီၣ်လိၤ အိၣ်ဒီးအစိအစး, အိၣ်ဒီးအစိအစးခီၣ်ထံးခီၣ်လိၤ လီၤတံၢ်လီၤဆဲး လၢအကမၢလၢတၢ်အိၣ်တၢ်ဆိး ဂ့ၤထီၣ်စ့ၢ်ကီးတၢ် မုာ်စ့ၢ်ကီးတၢ် ဘၣ်စ့ၢ်ကီးတၢ် လၢအမၤပူၤဖျဲးက့ၤတၢ်ကီတၢ်ခဲစ့, အိၣ်ဒီးစိာ်တိၢ်ထံသးတိၢ်ထံ လီၤတံၢ်လီၤဆဲး, တၢ်ကီတၢ်ခဲ တၢ်လိာ်ကမံလိာ်ကမၣ်မ့ၢ်ခုၣ်ထီၣ်တမံၤဂ့ၤတကးဂ့ၤ, ဒီးမၤပူၤဖျဲးဝဲဒၣ်စ့. ပဝဲဆိန့ၣ် ပတိၢ်နီၣ်တၢ်ကီတၢ်ခဲ တိၢ်နီၣ်တၢ်လိာ်ကမံလိာ်ကမၣ်ခုၣ်ထီၣ်ခုၣ်လီၤ ဘျုးလၢ်မံၤဘျုးလၢ်စၢ်, တၢ်တဲလၢပသ့ၣ်ညါထီၣ်တၢ်တုၤလၢပပှၢ် တုၤလၢတီၢ်ခဲအံၤတဂၤဒီးတဂၤ အမ့ၢ်တအိၣ်ဘၣ် တအံးထွဲကွၢ်ထွဲဘၣ်ဘၣ် ဒီးပှၤကညီအိၣ်ဒီးတၢ်လီၤအုၣ်လီၤစှၤ အိၣ်ဒီးတၢ်လိာ်ကမၣ်ဒီးလိာ်ကမၣ်တံၢ်တံၢ်, အိၣ်ဒီးတၢ်ကိၢ်တၢ်ဂီၤ, အန့ၣ်န့ၣ်လၢတၢ်ဂ့ၤတၢ်ဘၣ်ဒီးအံးထွဲကွၢ်ထွဲပှၤ မ့ၢ်လၢပတိၢ်ထံလီၤသးနီၣ်ဘၣ်သး တၢ်တဂ့ၤတဘၣ်ဒီး ပူၤဖျဲးက့ၤဝဲဒၣ် စ့ဝဲဒၣ် မ့ၢ်ဝဲဒၣ်လၢတၢ်သိၣ်တၢ်သီ တၢ်ဘူၣ်တၢ်ဘါ တၢ်ဂ့ၤတၢ်ဘၣ်န့ၣ်အဃိ တၢ်ဂ့ၤတၢ်ဘၣ် တၢ်ဘူၣ်တၢ်ဘါ တၢ်သိၣ်တၢ်သီ မ့ၢ်လၢပအိၣ်မုာ်အိၣ်ခုၣ် လၢပအိၣ်စကံၢ်အိၣ်စကီး လၢ ဇံၣ်လၢဃီ လၢဒၢလၢလီၢ် လၢဘီလၢမုၢ် လၢထံလၢကီၢ်, လီၤဆီဒၣ်လၢထံလၢကီၢ် တၢ်ဒိၣ်တၢ်လဲၢ် တၢ်အါတၢ်ထီ လၢပဘၣ်အိၣ်ဒီးတၢ် အိၣ်မုာ်အိၣ်ခုၣ်ဒ်သိးသိး တမ့ၢ်လၢ ကိးလၢဂၤကွၢ်လီၤသးဒိၣ် ကွၢ်လီၤသးထီ ကွၢ်လီၤသးစဲတဂၤ လီၤတဂၤ တမ့ၢ်ဘၣ်. ကိးလၢဂၤန့ၣ် ဘၣ်အံးထွဲကွၢ်ထွဲလီၤပကစၢ်အခံ, ဘၣ်အံးထွဲကွၢ်ထွဲလီၤလၢတၢ်အိၣ်တၢ်ဆိးစကံၢ်စကီး လၢကကဲထီၣ်တၢ်မုာ်တၢ်ခုၣ် စကံၢ်စကီး တၢ်ဂ့ၤတၢ်ဘၣ် တၢ်ဘူၣ်တၢ်ဘါ တၢ်သိၣ်တၢ်သီ မ့ၢ်လၢ ပှၤကိးလၢအဂၤ ပှၤကညီဟီၣ်ခိၣ်ချၢန့ၣ် အိၣ်စကံၢ်စကီး အိၣ်ဒီးတၢ်ဂ့ၢ်ကျိၤ ဘၣ်ဂ့ၢ်ဘၣ်ဂ့ၢ် အိၣ်ဒီးတၢ် ပကိးလၢအသဘျ့လၢအဂ့ၤလၢအဘၣ် ပကိးအိၣ်မုာ်အိၣ်ခုၣ် ความปลอดภัยအိၣ် တဘၣ်အိၣ်ဒီးတၢ် အဂၤသူၣ်အုးသးအုးဘၣ်. တၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါန့ၣ် ပမ့ၢ်အိၣ်ဒီးတၢ်ဂ့ၤတၢ်ဘၣ်ခဲလၢာ်ခဲဆ့န့ၣ် တလိၣ်သးအုးတၢ်နီတမံၤဘၣ်. တလိၣ်သူၣ်အုး တလိၣ်သးအုး တလိၣ်သူၣ်အုးသးအုးတၢ်နီတမံၤဧါ. လီၤဆီဝဲဒၣ်ဒီးတၢ်သူၣ်အုးတၢ်သးအုး တၢ်သူၣ်အုးသးအုးတၢ်လၢအခုၣ်ထီၣ် တမံၤဒီးတမံၤ တကးဒီးတကး လၢအတဂ့ၤတဘၣ်လၢအခုၣ်ထီၣ် အန့ၣ်တၢ်သူၣ်အုးတၢ်သးအုးန့ၣ် ဘၣ်ဘျီန့ၣ် အကဲတၢ်တမံၤလၢ အဂၤ တၢ်တမုာ်တၢ်တခုၣ်ဘၣ်ခုၣ်ထီၣ် အန့ၣ်ဒီးဟ့ၣ်လၢ ပနၢ်ပၢၢ်ခီဖျိဒ်န့ၣ် တၢ်ဂ့ၤတၢ်ဘၣ်တိစၢၤမၤစၢၤမ့ၢ်လၢအဂၤ ပှၤကူပှၤကညီပဝဲဒၣ်အံၤန့ၣ် အိၣ်စကံၢ်စကီးဒီးပကဃၢၤစ့, အိၣ်စကံၢ်စကီးဒီးတၢ်ခိၣ်တၢ်ဃၢၤလီၤဆီဝဲဒၣ်လၢ ပကိးဒီး สิ่งแวดล้อม မ့ၢ်န့ၣ်မ့ၢ်နီၤ, အအိၣ်ဒီးပှၤကူပှၤကညီက့ၤ အိၣ်စ့, အိၣ်တ့ၢ်ဃုာ်ဒီးတၢ်ဖိဃံဖိဃၢ်ဒီးအိၣ်စ့, အိၣ်တ့ၢ်ဃုာ်ဒီးအဂၤ တၢ်လၢ ပကိးတမ့ၢ်တၢ်ဖိဃံဖိဃၢ်ဘၣ်နီၤ, လၢ အကဝံၤကလၤတအိၣ်ဘၣ်, ဒ်သိးစဲး ဒ်သိးဝၣ် ဒ်သိး တၢ်လူၢ်တၢ်ကြီ နီၢ်ထံကျိ အန့ၣ်ပကထဲကတီၤ စၢၤလီၤသး မ့ၢ်လၢပအိၣ်စကံၢ်စကီးဝဲဒၣ်စ့, အန့ၣ်လၢတၢ်ဂ့ၤတၢ်ဘၣ်ခဲလၢာ်အီၤ, တၢ်ဂ့ၤတၢ်ဘၣ်မ့ၢ်တအိၣ်ဘၣ်န့ၣ် ပှၤကညီမ့ၢ်တအိၣ်ဒီးတၢ်ဂ့ၤဘၣ် အက မၤနၢ်စံၣ်မၤနၢ်ကၠီ တမိၣ် မၤဟးဂူာ်ဟးဂီၤဒီးမၤ လီၤဆီဒၣ်ပှၤရၤန့ၣ် ပှၤကညီရၤန့ၣ် မၤတဂၤကဲဂၤကဲကလီန့ၣ်ဒီး အလီၤအုၣ်လီၤစှၤ မ့ၢ်စီမၤဟးဂီၤတၢ် တဂၤကဲတဂၤကဲကလီန့ၣ် ပအါဂၤဒီး တၢ်ဟးဂူာ်ဟးဂီၤဒီးကအိၣ်ခုၣ်ထီၣ်ခုၣ်လီၤ. တၢ်ဂ့ၤဒ်န့ၣ်ညါဒ် ပမၤတၢ်ဂ့ၤဂၤကဲဂၤကဲ တစၢၤလီၤစၢ်ဂၤကဲဂၤကဲလီၤ မ့ၢ်ပအါ ဒီးတၢ်ဆံးတၢ်စှၤ မ့ၢ်တၢ်ပအိၣ်အါဒီး တၢ်ခါန့ၣ်ဒီးအါထီၣ်ဝဲဒၣ် တၢ်ဆံးဂ့ၤဂ့ၤတၢ်ဘၣ်စၢၤလီၤအသး မၤသးဒ်န့ၣ် အန့ၣ်ဒီး ပမ့ၢ်တိစၢၤလီၤသးလၢအဂ့ၤဂၤကဲဂၤကဲဒီး တၢ်ဂ့ၤဂ့ၤ ကအိၣ်ဝဲဒၣ် ပမ့ၢ် ကီလၢဂၤမ့ၢ်မၤတၢ်ဂ့ၤန့ၣ်ကွၢ်ဒီး ဆိကမိၣ်တၢ်ကမုာ်တၢ်ကခုၣ်ဝဲဒၣ်လၢတၢ်အိၣ်တၢ်ဆိး စူၢ်က့ၤစ့ၢ်ကီး တၢ်ဂ့ၤတၢ်ဘၣ်တၢ်ဘူၣ်တၢ်ဘါတၢ်သိၣ်တၢ်သီ ကြီအကဲတၢ်လၢတၢ်ကြီဃာ် ကြီဃာ်တၢ်အၢတၢ်သီလၢတဟဲဘၣ် ကြီဃာ်တၢ်တဂ့ၤတဘၣ်ဘၣ်တၢ်ကိၢ်တၢ်ဂီၤ မ့ၢ်လၢ ပအိၣ်ဒီးတၢ် အဂၤပကိးလၢ ความปลอดภัย န့ၣ် မ့ၢ်အိၣ်ဒီး တအိၣ်ဒီးတၢ်ဘၣ်ယိၣ် တအိၣ်ဒီးတၢ်သးအုး ဒီးတအိၣ်ဒီးတၢ်ကိၢ်တၢ်ဂီၤဘၣ် နကြီဃာ်ဝဲဒၣ်စ့ နကြီဃာ်တၢ် ကြီဃာ် ယဆဲးကွၢ်ထွဲပှၤ တၢ်ဂ့ၤတၢ်ဘၣ်တိစၢၤမၤစၢၤလၢ မ့ၢ်လၢအဂၤ ပကဲပှၤကူပှၤကညီလၢပအိၣ်အံၤန့ၣ် အိၣ်ဒီးတၢ်ဆံးတၢ်ကျၢၤ အိၣ်ဒီးတၢ်ဆံးတၢ်ကျၢၤ အိၣ်ဒီးတၢ်ခုတၢ်ဆှါ အိၣ်ဒီးတၢ်ကီတၢ်ခဲ ကီတၢ်သ့ ကီတၢ်ဘၣ် မၤနၢၤတၢ် မၤနၢၤညါလီၤ မၤနၢၤတၢ်လၢအဂ့ၤ မၤနၢၤတၢ်လၢအဘၣ် လီၤဆီဒၣ်မၤနၢၤတၢ်အၢတၢ်သီ ပကိးဝဲဆူၣ်ဆူၣ်သးဆူၣ် ပအိၣ်ဒီးဆူၣ်ဆူၣ်သးဆူၣ် ဆူၣ်ဂ့ၤသးဂ့ၤ အန့ၣ်တၢ်ဂ့ၤတၢ်ဘၣ်လၢယဆဲးကွၢ်ထွဲ ပှၤကူပှၤကညီဝဲဒၣ် လၢပအိၣ်ဟီၣ်ခိၣ်ချၢတဘ့ၣ်ညါအံၤ တၢ်ဂ့ၤတၢ်ဘၣ် တၢ်ဘူၣ်တၢ်ဘါတၢ်သိၣ်တၢ်သီ အကဲတၢ်ဆံးတၢ်ကျၢၤမ့ၢ်လၢ ပကဲပှၤကူပှၤကညီအံၤနီၤ မနိတံၢ်နီၤ မနိလၢပကဲပှၤကူပှၤကညီဟီၣ်ခိၣ်ချၢအံၤန့ၣ် အိၣ်ဒီးတၢ်ပကိး တၢ်အိၣ်မူန့ၣ် တၢ်အိၣ်မူလၢအလဲၤဝဲဒၣ် မုာ်လဲၤဝဲဒၣ် ခုၣ်လဲၤဝဲဒၣ်ဘၣ် လဲၤဘၣ်ဂ့ၢ်ဘၣ်ကျိၤန့ၣ် လဲၤဘၣ်ဂ့ၢ်ဘၣ်ကျိၤ လီၤဆီဝဲဒၣ်လၢတၢ်ဆိကမိၣ်တၢ်ဆိကမိၣ်လၢအကတုၤဆူညါပၤဆူညါပၤ လၢအဂ့ၤလၢအဂ့ၤ အဃိဒီးတၢ်ဆံးတၢ်ကျၢၤ အိၣ်ထီၣ်ဝဲဒၣ် အိၣ်ထီၣ်ဝဲဒၣ်လၢကထဲကတီၤက့ၤတၢ်ဂ့ၢ်တၢ်ဂ့ၢ် ကထဲကတီၤက့ၤတၢ်ဂ့ၢ်တၢ်ကျိၤ တမံၤဒီးတမံၤ တစၢ်ဒီးတစၢ် လၢအမုာ်လၢအခုၣ်လၢအဂ့ၤလၢအဘၣ် အန့ၣ်တၢ်ဂ့ၤတၢ်ဘၣ်မ့ၢ်တအိၣ်ဘၣ် လၢဟီၣ်ခိၣ်ချၢဘၣ်န့ၣ် တၢ်မုာ်တၢ်ခုၣ်တအိၣ်ဒီးက့ၤဘၣ်. မ့ၢ်စ့ၢ်ကီးဟါန့ၣ် တၢ်ဂ့ၤတၢ်ဘၣ် ပမ့ၢ်ထိၣ်သတြီၤဒီးလၢညါ လၢပျၢၤ ဒီးတၢ်တီၢ်ခဲအံၤ ဒီးဟးဆူအသးရး လၢညါန့ၣ် တၢ်ဂ့ၤတၢ်ဘၣ် တၢ်ပကီတၢ်လၢ အကၠီဆှံအိၣ်ရး တခဲန့ၣ် တၢ်တပီ ကၠီဆှံတပီအိၣ်လၢၤဘၣ်. မ့ၢ်တၢ်ဂ့ၤတၢ်ဘၣ်တၢ်သိၣ်တၢ်သီဒီးအိၣ်ဒံး လၢပျၢၤဃာ်န့ၣ် ပမ့ၢ်ထိၣ်သတြီၤန့ၣ် တၢ်သ့တၢ်ဘၣ်လၢတၢ်သိၣ်တၢ်သီ လၢပကနၢ်ဟူဘၣ်လၢ အိၣ်လၢဒၢလၢလီၢ် နၢ်ဟူဘၣ်လၢဝံၤတယုၢ်ဂ့ၤဂ့ၤလၢ အဂၤသုး technology တမံၤတမံၤတစၢ်တစၢ်မး အတပီအတအိၣ်ဝဲ မ့ၢ်ပလဲၤလၢခီၣ် လဲၤလၢစု လဲၤလၢကစၢ်တုၤကျါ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  လဲၤဃိာ်လဲၤဝးလဲၤမၤဘၣ် တုၤလၢပကစၢ်ကျါကျါကျါ ဒီး အနုာ်လၢပသွံၣ်ပထံလီၤတံၢ်လီၤဆဲး မ့ၢ်တၢ်ခဲန့ၣ်ဘၣ်ဘျီန့ၣ် မၤတၢ်တပီ ပကိးအနုာ်တတုၤဂံၢ်ဘါနဂံၢ်ဘါ ဒီးမ့ၢ်လၢပကိးကၠီစုဒံးကဲ ကၠီစု လၢတၢ်ဂ့ၤတၢ်ဘၣ်န့ၣ် ပဂ့ၤလၢအဂၤ ဆူၣ်လီၤလၢပသူၣ်ပသးပူၤ ဆူၣ်လီၤ မ့ၢ်လၢအမဲထီၣ် မ့ၢ်လၢအဂံၢ်ကဲလီၤကီးကီး ပကစၢ်တဂၤတဂၤအံၤန့ၣ် တၢ်ဂ့ၤတၢ်ဘၣ် အမ့ၢ်အိၣ်လၢပ လိပစီၣ်အိၣ်လၢပသွံၣ်ပထံ မ့ၢ်ကဲလီၤ မ့ၢ်ဂ့ၤကဲလီၤ မ့ၢ်ကျၢၤန့ၢ်ဝဲန့ၣ်ဒီး အကဲတၢ်လၢအဂ့ၤ ဘၣ်ဘျီကဲလီၤတကျၢၤဘၣ် ဂ့ၤလၢပသူၣ်လီၤ ဂ့ၤလၢအဂံၢ်ကဲလီၤတကျၢၤနီၤ ဂ့ၤလၢပတအိၣ်ဒီးတၢ်ဆိမိၣ်တၢ်ဆိကမိၣ်တဆိကမိၣ်ကယါလၢအဂ့ၤလၢအဘၣ် လၢအလိၣ်ဒိၣ်ဒိၣ်ဝဲဒၣ် လီၤဆီဝဲဒၣ်လၢတၢ်သ့ၣ်ညါ တၢ်သ့ၣ်ညါတၢ်ဂ့ၤတၢ်ဘၣ် သ့ၣ်ညါတၢ်ဖံးတၢ်မၤလၢပကစၢ်ဒၣ်ဝဲ ပ တၢ်ဖံးတၢ်မၤအိၣ်ဒ်လဲၣ်ကလီၤ, တဂၤတဂၤဒီးမၤဒၣ်ဝဲတၢ်ဖံးတၢ်မၤ, ဟ့ၣ်လၢပတိၢ်ထံလီၤသးနီၣ်ဘၣ်ဆၣ် တၢ်လိၤတၢ်တီ, ကိးလၢဂၤန့ၣ် ပအိၣ်ဒီးတၢ်လိၤတၢ်တီ, တၢ်မ့ၢ်မ်မ့ၢ်တၢ်ဘၣ်ဒီးမ်ဘၣ်, တၢ်မ့ၢ်ဒီးမ်တမ့ၢ်ဘၣ်, တၢ်ဂ့ၤတၢ်အၢသ့ၣ်ညါ, အန့ၣ်န့ၣ် ပမ့ၢ်အိၣ်ဒီးတၢ်လိၤတၢ်တီဒီး ပအိၣ်တဂၤဒီးမုၢ်အိၣ်စကံၢ်စကီး အါဒုအါဂၤဒီးမုၢ်ကီၢ်ဂၤ ကီၢ်တီ အိၣ်ကီၢ်တီ အိၣ်တတီက့ၤတီက့ၤဒီး မုၢ်ကီၢ်တီလီၤ ပမ့ၢ်တၢ်လိၤတၢ်တီမ့ၢ်အိၣ်န့ၣ်, ဒီးခဲန့ၣ်တၢ်လိၤတၢ်တီ တပီပှိၤလၢၤဘၣ်, ပကိးတၢ်လိၤတၢ်တီတပှိၤလၢၤဘၣ်, ဘၣ်ဘျီ ပကတဲတၢ်လိၤတၢ်တီဒီး ဘၣ်ကိၢ်ဘၣ်ဂီၤဒီး တဲဂ့ၤတၢ် လၢတလိၤတတီ, မၤဂ့ၤတၢ်လၢတလိၤတတီ, ပကဘၣ်အိၣ်ဒီးတၢ်ကိးမံကိးကၠၣ်န့ၣ် အိၣ်ဒီးခီၣ်ထံးအီၣ်ခိၣ်လၢ အိၣ်ဒီးအသူအသၣ်, တၢ်ဂ့ၤတၢ်ဘၣ်န့ၣ် အကတီၤဘၣ်ဃးလၢတၢ် အသူအသၣ်ခီၣ်ထံးခီၣ်လိၤ ဒိးဟ့ၣ်ဒိးဖိး တၢ်သိၣ်တၢ်သီတၢ်ဂ့ၤတၢ်ဘၣ်ကိးမံကိးကၠၣ်န့ၣ် နမ့ၢ်ကွၢ်လၢ အခီၣ်ထံးခီၣ်လိၤဟဲဒ်လဲၣ်ကလီၤ, အသူအသၣ်အိၣ်ဒ်လဲၣ်ကလီၤ, တမ့ၢ်တၢ်တမံၤတကၢ်ဂ့ၤ, တသူတအိၣ်အသၣ်တအိၣ် အခီၣ်ထံးတအိၣ်အခီၣ်လိၤတအိၣ်, လီၤတံၢ်တလီၤဆဲးဘၣ် တၢ်ကိးမံကိးကၠၣ် လၢအဂ့ၤသပှၢ်တၢၢ် အဘၣ်သပှၢ်တၢၢ်, အကဘၣ်အိၣ်ဒီးတၢ်လီၤတံၢ်လီၤဆဲး, လီၤတံၢ်လီၤဆဲးသပှၢ်တၢၢ်, အသူအသၣ်အိၣ်ပှၢ်တၢၢ်, အန့ၣ်ဒီးတၢ်ဂ့ၤတၢ်ဘၣ်အိၣ်ကဲကွၢ်ထွဲ, တၢ်ဂ့ၤတၢ်ဘၣ်မုာ်ဒီးလၢပအိၣ်ဒီးအဂၤ တၢ်သ့ၣ်ညါတၢ်ဘျုးတၢ်ဖှိၣ်, ပအိၣ်စကံၢ်စကီးမုၢ်ဆ့ၣ်ဂီၤဟါ ပဘၣ်သ့ၣ်ညါလီၤသးတၢ်ဘျုး, တၢ်ဘျုးလၢပဂ့ၤသ့ၣ်ညါ ဆိတုၤမ့ၢ်ဝဲဒၣ်ပမိၢ်ပပၢ်, မိၢ်ပၢ်ဖံဖု, ပှၤမံၤပှၤပှၢ်, ပှၤကိးဂၤလၢ အဘျုးအိၣ်ဒီးပှၤ ပဘၣ်တိၢ်န့ၢ် ပဘၣ်မၤဘျုးကိၣ်ခံဂီၤ, ပကိးကတၢ်ယူၤကတၢ်ဝ့ၢ်ထံးအိၣ် န့ၣ်တၢ်ဂ့ၤတၢ်ဘၣ်တၢ်ဘူၣ်တၢ်ဘါတၢ်သိၣ်တၢ်သီ မ့ၢ်တအိၣ်လၢပသူၣ်ပသးလၢပတၢ်အိၣ်တၢ်ဆိး ဒ်ပှၤကညီတသ့ၣ်ညါတၢ်ဂ့ၤတၢ်ဘၣ်လၢက အံးဆဲးကွၢ်ထွဲလီၤဆီဝဲဒၣ်လၢတၢ်သ့ၣ်ညါ ပှၤလၢအဘျုးအိၣ်ဒီးပှၤ, ပှၤလၢအဘျုးအိၣ်ဒီးပှၤန့ၣ် တမ့ၢ်ထဲပှၤကူပှၤကညီတကးဘၣ်, တၢ်ဖိဃံဖိဃၢ်န့ၣ် ဘၣ်ဘျီအဘျုးအိၣ်ဒီးပှၤဒီး ပသ့ၣ်ညါဂ့ၤ သ့ၣ်ညါဂ့ၤအဘျုးက့ၤ, တၢ်လၢအိၣ်ပခိၣ်ပဃၢၤခုၣ်ထီၣ်ခုၣ်လီၤ အသးအိၣ်အသးတအိၣ်, အကဝံၤကလၤအိၣ် အကဝံၤကလၤတအိၣ်ဘၣ် ကဲဘျုးပှၤခုၣ်ထီၣ်ခုၣ်လီၤ ဘျုးလၢမံၤမလၢကးနီၤ မ့ၢ်စ့မ့ၢ်ဘၣ် မ့ၢ်ထံမ့ၢ်နိ ကဲဘျုးပှၤဘၣ်အံးဆဲးကွၢ်ထွဲ ခဲလၢာ်နီၤ အန့ၣ်ဒီးတမံၤ အဃိဒီးတၢ်ခု တၢ်ခုတၢ်ဖးသးတသူၣ်တုၤလီၤတၢ်သးတုၤလီၤ, လီၤဆီဝဲဒၣ်လၢတၢ် အဂၤဖးသူၣ်တုၤလီၤသးတုၤလီၤ သူၣ်စူၤသးစူၤလၢ ပကအိၣ်ပဆိး စကံၢ်စကီးလၢကမုာ်လၢကခုၣ် တၢ်ဃူတၢ်ဖိး တၢ်ဂ့ၤတၢ်ဘၣ်ခဲလၢာ်မုာ်လၢတၢ်ဃူတၢ်ဖိးအိၣ်, ပမ့ၢ်အိၣ်ဒီးတၢ်ဃူ ပဃူန့ၣ်ပပှိၤန့ၣ် ပဃူပပှိၤ ပမ့ၢ်ဃူဒီး တၢ်ဂ့ၤတၢ်ဘၣ်အိၣ်ခုၣ်ထီၣ် တၢ်ဃူန့ၣ် ပမ့ၢ်တဲတၢ်ဃူန့ၣ် ပဆိကမိၣ်လၢတၢ်အဂ့ၤ, ပှၤကညီလၢအဃူထီၣ်ခဲန့ၣ် တၢ်ဃူလၢတဂ့ၤမးန့ၣ် အိၣ်ဒံးယီၤ, လၢဃူလၢအသးလၢကလဲၤမၤတၢ်အၢတၢ်သီဘၣ်နီၢ်နီၢ် အီမူအီကွဲန့ၣ် ဖိဒံဖိသၣ် နဃူလၢကလဲၤ ဒ်သိးဃူလၢဝ့ၢ်အိၣ် ဒ်သိးကျဲမုၢ်ဖးဒိၣ်န့ၣ် အဃူလၢအသးန့ၣ် အဃူလၢအသးလၢအဟးဒီလိၣ် ဒီးဝဲန့ၣ်န့ၣ် ကိးဝဲ ဘၣ်အုၣ်ဒီလိၣ်မၤသးဝဲဒၣ်တီဒိၣ်ဒိၣ်န့ၣ် ဃူကျီၢ်က့ၤအီၤအူန့ၣ်န့ၣ်, အန့ၣ်အဃူလၢအမၤအၢတၢ် ဃူလၢအမၤတၢ်တဂ့ၤဘၣ်, ဃူလၢအကဲထီၣ်တၢ်အၢတၢ်သီ အန့ၣ်တဂ့ၤဘၣ်, အဃူဒ်န့ၣ်တဂ့ၤဘၣ်, ပဘၣ်ဃူလၢမၤတၢ်ဂ့ၤ မၤတၢ်ဘၣ် မၤတၢ်လၢတၢ်ဒီဂီၢ် လၢအကဲတၢ်ကဲဘျုးကဲဖှိၣ်ဂၤ, အန့ၣ်တၢ်ဃူ, ဃူလၢအဂ့ၤ, ဃူလၢအဂ့ၤ, အခုၣ်ထီၣ်ဝဲဒၣ်, အိၣ်ဒီးတၢ်ဂ့ၢ်တၢ်ကျိၤ ပအိၣ်ပဆိးအါဒံအါဂၤန့ၣ် တၢ်ဂ့ၢ်တၢ်ကျိၤ တၢ်ဂ့ၢ်တၢ်ဂ့ၢ်ကဘၣ်အိၣ်ဝဲဒၣ်, အိၣ်တၢ်ဘံၣ်ဝံနၤကဘၣ်အိၣ်, အကဲတၢ်တမံၤလၢအကြီဃာ် ပတၢ်ဟူးတၢ်ဂဲၤ မ့ၢ်လၢ အအိၣ်ဝဲဒၣ် အိၣ်ဝဲဒၣ်တတီတုၤတီတုၤ, မ့မ့ၢ်လၢထံလၢကီၢ်န့ၣ် လၢထံကီၢ်အတၢ်မၤလီၢ် กฎหมาย အတကဘၣ်အံးဆဲးကွၢ်ထွဲ ပှၤဒီထံဒီကီၢ်, တပအိၣ်လၢစံာ်လၢဃီဒီး အိၣ်ဒီးက့ၤနီၤ, လၢစံာ်လၢဃီန့ၣ်ဒီး ပကတဲလီၤသး တလဲၤခါဂ့ၤမး တလဲၤခါတဂ့ၤမး, အန့ၣ်ဒီးန့ၣ် အဃိဒီးတကထၢဒီးလၢပအိၣ်ပဆိးပကဲပှၤကူပှၤကညီန့ၣ် လၢတၢ်ဒုၣ်တၢ်ထူ တၢ်ဂ့ၢ်တၢ်ဂ့ၢ် အကဲဒၣ်တၢ်တမံၤလၢအကြီဃာ်ဒၣ်ဝဲ အကဲလၢဘံၣ်အကဲဝံနါတကးက့ၤ မ့ၢ်လၢပအိၣ်ဒီးတၢ်ဘၣ်ဂံၢ်ဘၣ်ဂ့ၢ်ဘၣ်ဂ့ၢ်ဘၣ်ကျိၤ န့ၣ်တၢ်စိၢ်တၢ်စီ လၢတၢ်ဘူၣ်တၢ်ဘါတမံၤတမံၤန့ၣ် ဒ်သိးစံးန့ၣ် အကဲတၢ်တံၢ်ဆဲးကွၢ်ဆွဲ ပတၢ်ဟူးတၢ်ဂဲၤပကီၢ်စကဲစဝး မ့ၢ်လၢ ပမၤညါလဲၣ် ဂ့ၤမးတဂ့ၤမး အန့ၣ်တၢ်အံးဆဲးကွၢ်ဆွဲလၢ ပအိၣ်စကံၢ်စကီး မုာ်ခုၣ်ဝဲဒၣ် လၢ တၢ်ကိးမံၤကိးကးလၢအိၣ်ဒီးတၢ်ဟ့ၣ်လီၤ ပဟ့ၣ်လီၤလီၤစး တိစၢၤမၤစၢၤလီၤစး အန့ၣ်တၢ်ဂ့ၤတၢ်ဘၣ်ခဲလၢာ် မ့ၢ်လၢပ တိစၢၤမၤစၢၤလီၤစး တၢ်ဂ့ၤတၢ်ဘၣ်မ့ၢ်တအိၣ်ဘၣ် တၢ်စိၢ်တၢ်စီ တၢ်ဘူၣ်တၢ်ဘါမ့ၢ်တအိၣ်ဘၣ်န့ၣ် တဂၤဂၤအိၣ်ဒၣ်ဝဲ နဂၤတၢ်အိၣ် နဂၤတၢ်မ့ၢ်အိၣ်တၢ်စၢၤလဲၣ် အိၣ်ခုၣ်ထီၣ်ခုၣ်လီၤ စၢၤလၢာ်စၢၤပိာ်မး ပှၤလၢအတၢ်တအိၣ်တစၢၤဒီး လီၤနးလီၤကျံ လီၤနးလီၤကျံန့ၣ် တလိၣ်လၢ ပှၤတိစၢၤမၤစၢၤလီၤစးဘၣ်. အန့ၣ်တၢ်အိၣ်တၢ်ဆိးစကံၢ်စကီးန့ၣ် ပှၤကညီန့ၣ် မ့ၢ်တတိစၢၤမၤစၢၤလီၤစးဘၣ်န့ၣ် တၢ်လၢ ကလီၤနးလီၤကျံတမ့ၢ်လၢတီတဘၣ်ဘၣ်နီၤ. အန့ၣ်ဒီးတမံၤဒီး ဃီတၢ်ကိးမံၤကိးကး လၢအဂ့ၤလၢဘၣ်န့ၣ် မ့ၢ်လၢ ပသ့ၣ်ညါလီၤပသး တၢ်အံးဆဲးကွၢ်ဆွဲလီၤစး အိၣ်ဒီးတၢ်လိၤတၢ်တီ တၢ်လိၤဒီးတၢ်တီ ကိးမံၤကိးကးတၢ်လိၤတၢ်တီ တၢ်လိၤတၢ်တီန့ၣ် ကလဲၤလၢတၢ်အဂၤ ပအံးဆဲးကွၢ်ဆွဲလီၤလီၤစး တၢ်မ့ၢ်မ့ၢ်မ့ၢ် တၢ်တမ့ၢ်မ့ၢ်မ့ၢ်အဃိဒီး တၢ်ဘၣ် လဲၤလၢတၢ်ဂ့ၤတၢ်ဘၣ်လီၤက့ၤ တၢ်ဘၣ်ဂ့ၢ်ဘၣ်ကျိၤ ความยุติธรรม ကဘၣ်အိၣ် ဒီးလီၤဆီဝဲဒၣ်လၢတၢ်အဲၣ်တၢ်ကွံ ပအဲၣ်လီၤစး ကိးလၢဂၤန့ၣ် ပအဲၣ်လီၤစးဝံၤဒီး သးကညီၤလီၤစးဒီး တၢ်အဲၣ်န့ၣ် မ့ၢ်လၢပှၤလၢလီၤနးလီၤကျံ န့ၣ်ဒီးန့ၢ်ဘၣ်တၢ်မုာ်တၢ်ခုၣ်, တၢ်သးကညီၤန့ၣ် မ့ၢ်လၢပှၤလီၤနးလီၤကျံန့ၣ်ဒီး ပူၤဖျဲးက့ၤတၢ်လီၤနးလီၤကျံ, မၤဒ်လဲၣ်ကၢ်လီၤလၢ ပကတိစၢၤမၤစၢၤလီၤစး တၢ်ဆိမိၣ်တၢ်ဆိကမိၣ် တၢ်ဂ့ၤတၢ်ဘၣ်လၢ အခုၣ်ထီၣ်လၢပသူၣ်ပသး, အခုၣ်ထီၣ်လၢပတၢ်အိၣ်တၢ်ဆိး, ပနီၣ်ဘၣ်ထဲတၢ်မၤစၢၤလီၤစး, တၢ်မုာ်တၢ်ခုၣ် အန့ၣ်န့ၣ် တၢ်ဂ့ၤတၢ်ဘၣ်ခဲလၢာ် လၢပ မုာ်အီၤသုးအီၤ လၢတၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါ, ပအိၣ်မုာ်အိၣ်ခုၣ် အိၣ်စ့အိၣ်ဘၣ်မုၢ်ဆ့ၣ်ဂီၤဟါ မ့ၢ်ဝဲဒၣ်လၢတၢ်ဂ့ၤတၢ်ဘၣ်တၢ်စိၢ်တၢ်စီ လၢတၢ်ဘူၣ်တၢ်ဘါ အံးဆဲးကွၢ်ဆွဲ တၢ်ဆှံတၢ်တီ တၢ်ကၠီဆှံတၢ်ဆှံ စပာ်တၢၢ်မ့ၢ်ဝဲဒၣ်တၢ်စိၢ်တၢ်စီလီၤ. တၢ်ဘူၣ်တၢ်ဘါလၢပတဲအ့ၣ်တၢ်ဘူၣ်တၢ်ဘါတၢ်စူၢ်တၢ်နာ် တမံၤတမံၤတကးတကး တဲတဲန့ၣ် အကဲ เงื่อนไข တမံၤလီၤလီၤ. လၢဟံးန့ၢ်ဖီၣ်န့ၢ် လၢတၢ်စိၢ်တၢ်စီတၢ်ဂ့ၤတၢ်ဘၣ် တဲတဲန့ၣ် အိၣ်လၢ အိၣ်ဒ်န့ၣ် ပတထံၣ်ဘၣ် ကဲ นามธรรม ပတထံၣ်လၢမဲာ်ဘၣ် တထံၣ်လၢမဲာ်ဘၣ် အကဲတၢ်လၢအဂ့ၤတၢ်ဘၣ်ဖဲန့ၣ် နဂၤကဟံးန့ၢ်ဒ်လဲၣ်ကလီၤ. ဒ်သိးคลื่นโทรศัพท์ န့ၣ် အိၣ်ဖဲန့ၣ် အအိၣ် ပโทรศัพท์ မ့ၢ်တအိၣ်ဘၣ်ဒီး ပလဲၤဃံန့ၢ်အคลื่นတသ့ဘၣ်. Internet Wi-Fi အအိၣ် ပโทรศัพท์ မ့ၢ်တအိၣ်ဘၣ် ပเครื่องลับ မ့ၢ်တအိၣ်ဘၣ်ဒီး ပတထံၣ်ညါဘၣ်. အန့ၣ်တၢ်ဂ့ၤတၢ်ဘၣ်တၢ်ထံတၢ်တီန့ၣ် အိၣ်ဝဲဒၣ်ဒ်န့ၣ် ခဲလၢာ်လၢပသူၣ်စးမ့ၢ်ဂ့ၤ ပမ့ၢ်သ့ၣ်ညါ ပမ့ၢ်ခီဖျိ ဒ်သိးပဃံန့ၢ်အီၤ ဒ်သိးညါပထံၣ်အီၤ ပမၤပထံၣ် ဒ်ပကလဲၤကီထူစွါန့ၣ် ထူစွါန့ၣ် အကဲတၢ်ထံတၢ်တီလၢပတထံၣ်လၢမဲာ်ဘၣ်. နဂၤလီၤထံၣ်ထူထံၣ်စွါအိၣ်ဧါ တအိၣ်နီတဂၤ တဲကလီၤ တုာ်တီတုာ်တီတုာ်ဒ်န့ၣ် တဲတဲန့ၣ် တၢ်ထံတၢ်တီဒ်န့ၣ်က့ၤ တၢ်ဂ့ၤတၢ်ဘၣ် အအိၣ်ဖဲန့ၣ် လဲၤခါလဲၣ် လဲၤဂၤလဲၣ် လၢသူၣ်ဂ့ၤသးဂ့ၤလၢထံၣ်ဝဲဒၣ် လရာ်ပူၤဧါ မ့ၢ်ဒူသဝီဧါ အမၤသးဒ်လီၤ ဘၣ်ဘျီန့ၣ် ပကလဲၤထံၣ် လၢပကစၢ်ဒၣ်ဝဲ ပတထံၣ်က့ၤဘၣ် ဒီးပသ့ၣ်ညါ လၢနဂၤမၤတၢ်အၢလဲၣ်သ့ၣ်ညါအီၤ တၢ်အၢခါန့ၣ်အီၤ အကဲတၢ်လရာ်ပူၤမၤသးဒ်န့ၣ် နဂၤလၢမၤသူၣ်ဂ့ၤသးဂ့ၤသူၣ် အဂၤအိၣ်ဒီးတၢ်ဘူၣ်တၢ်ဘါ တၢ်မုာ်သူၣ်မုာ်သး အၢထံၣ်အၢတခါန့ၣ် ဒူသဝီမၤသးဒ်န့ၣ် နလိၣ်စဝါ ဘၣ်ဘျီန့ၣ် ပထံၣ်လၢပကစၢ်လၢ ပသူၣ်ပသးဒၣ်ဝဲ လၢနီၢ်ခိအံၤ အန့ၣ်တၢ်ကိးမံၤကိးကၢ်န့ၣ် ပမ့ၢ်နၢ်ပၢၢ်မ့ၢ်ခီဖျိန့ၣ်ဒီး တၢ်နၢ်ပၢၢ်တၢ်ခီဖျိလၢအကဲထီၣ်တၢ်စ့ၢ်ကီးစံၣ်ညါလီၤတံၢ်လီၤဆဲးလၢပညါသ့ၣ်တဖၣ်တၢၢ်န့ၣ်ဒီး ပအိၣ် မုၢ်ဆ့ၣ်ဂီၤန့ၣ် ပအိၣ်မုာ်အိၣ်ခုၣ်ကိးဂၤ မုၢ်ဆ့ၣ်ဂီၤဟါ ပတအိၣ်မုာ်အိၣ်ခုၣ်ဘၣ်န့ၣ် ပှၤကညီလၢနၢ်ပၢၢ်တခီဖျိဒီး လီၤဆူကညီစးကညီ ပှၤကညီဒီးခဲအံၤန့ၣ် ဘၣ်ဘျီ ပဟးဃုန့ၣ် ပဟးဃုန့ၣ်တဲတၢ်မုာ် ဘၣ်ဘျီတၢ်ဘၣ်တအိၣ်ဘၣ်အိၣ်ဒီးက့ၤ တၢ်လၢ တၢ်စံၣ်ညါ တၢ်စံၣ်ညါ တၢ်မၤလိာ်တၢ်စံၣ်ညါ တမ့ၢ်စးလီၤစးလၢ တၢ်မၤလိာ် ဒီးပဘၣ် တၢ်မၤလိာ်န့ၣ် ပမ့ၢ်မၤလိာ်တၢ်န့ၣ် ပစံၣ်ညါတၢ်, ပမ့ၢ်တၢ်မိၣ်စံၣ်ညါစး စးတၢ်ဒီးပဘၣ်မၤလိာ်, ဒီးတၢ်မၤလိာ်န့ၣ် အအိၣ်ဝဲအါမံၤအါစၢ် ပကစၢ်တဲဝဲဒၣ် သုဝိชาโน သုဝိชาโน ภวาโหติ วิชา วิชาความรู้ တၢ်စံၣ်ညါ, วิชา อวิชชา ความไม่รู้ တၢ်တစံၣ်ညါဘၣ်, วิชา တၢ်လၢတၢ်မၤလိာ် မၤလိာ်ဒ်လဲၣ်ကလီၤ လၢမၢလၢပအိၣ်ဒီးတၢ်ဂ့ၤထီၣ် တၢ်ဘၣ်ထီၣ် တၢ်မုာ်ထီၣ် အန့ၣ်ပကိးတၢ်မၤလိာ်, နမၤလိာ်တၢ် လၢတဂ့ၤဘၣ်တဘၣ်ဘၣ် အအိၣ်ဒၣ်ကဲပှၤကညီလၢအမၤလိာ်တၢ် လၢတဂ့ၤဘၣ် အန့ၣ်ပတကိးလၢတၢ်မၤလိာ် ပကိး วิชา ပကိး อวิชชา วิชา ဒီး อวิชชา အကဲတၢ်မၤလိာ်ဒ်သိးမ့ၢ်ယၤ တၢ်မၤလိာ်လၢအဂ့ၤဒီးအတဂ့ၤဘၣ်. မ့မ့ၢ်တၢ်မၤလိာ်လၢအဂ့ၤန့ၣ် အကလဲၤဆူတၢ်ဒိၣ်ထီၣ်ထီထီၣ် တၢ်ဂ့ၤထီၣ်ဘၣ်ထီၣ် တၢ်ဒိၣ်ထီၣ်ထီထီၣ် မ့ၢ်ကိးလၢ ความเจริญ เจริญ မ့ၢ်ယိၤကိးဝဲ ความเจริญ เจริญ ထီၣ်, မ့မ့ၢ်တၢ်တဂ့ၤဘၣ်လၢအလီၤအုၣ်လီၤစၢၤန့ၣ် ပကိး ความเสื่อม ဒ်သိးကျဲလၢအဂ့ၤ ပကိးလၢ ทางแห่งความเจริญ ကျဲလၢအတဂ့ၤဘၣ် အၢအသီဘၣ် ทางแห่งความเสื่อม ပှၤကညီန့ၣ် အကဂ့ၤထီၣ်ဧါ, အကအၢလီၤဧါ, ပှၤကညီလၢ ကနၣ်တၢ်သိၣ်တၢ်သီ ประพฤติปฏิบัติธรรม ကဲပှၤလၢအဂ့ၤထီၣ်ဘၣ်ထီၣ်, နကအိၣ်ဒီး ธรรม တၢ်လၢ ธรรม ခါန့ၣ်န့ၣ် တၢ်လၢအဘၣ် တၢ်လၢအဂ့ၤ, နမ့ၢ်မၤလိစံၣ်ညါ ဂ့ၢ်လိခီဖျိ တၢ်လၢအဂ့ၤ တၢ်လၢအဘၣ်, အန့ၣ်အကဲတၢ်လၢအဒိၣ်ထီၣ်ထီထီၣ်ကရၢၢ်, ပှၤလၢတအဲၣ်ဒိးလၢတၢ်သိၣ်တၢ်သီဘၣ်, အကဲပှၤလၢ အလီၤအုၣ်လီၤစၢၤ ပှၤလၢ ความเสื่อม အတဂ့ၤဘၣ် လီၤအုၣ်လီၤစၢၤ, နပှၤလၢအလီၤအုၣ်လီၤစၢၤ ပှၤလၢ အကအိၣ်ဒီးတၢ် မၤဟးဂူာ်မၤဟးဂီၤ ပှၤလၢအတဂ့ၤဘၣ်န့ၣ် အတအဲၣ်ဒိးတၢ်သိၣ်တၢ်သီဘၣ်. ပှၤကညီလၢအဲၣ်ဒိးတၢ်သိၣ်တၢ်သီန့ၣ် ခီပညီ အကဂ့ၤထီၣ်လီၤ ဂ့ၤထီၣ် ဂ့ၤ တၢ်လၢတၢ်အဲၣ် ပှၤလၢပအဲၣ်အီၤ, ပှၤလၢအမၤစးလီၤအဲၣ်, ပှၤလၢပတိၢ်နီၣ်အီၤ, ပထံၣ်အီၤ အဘၣ်မဲာ်ဘၣ်နါ, ပကိးအကဲပှၤလၢ ပအဲၣ်ဒိး ပအဲၣ်အီၤ เป็นที่รัก အပကိးလၢ สัตบุรุษ สัตบุรุษ เป็นที่รัก ที่รักที่ชอบใจ อสัตบุรุษ ပှၤကဲပှၤလၢ အမၤသးတလီၤအဲၣ်ဘၣ်, ပှၤကညီလၢ အဂ့ၤမၤသးဘၣ် စကဲဂ့ၤစဝၣ်ဘၣ် အိၣ်ဒီးတၢ်ဂ့ၤ အိၣ်ဒီးတၢ်ဘၣ်န့ၣ် အအိၣ်လဲၤတီၤလဲၤဒီး ပအဲၣ်ပကွံအီၤ, အလီၤအဲၣ် အကဲပှၤလၢအလီၤအဲၣ် ပှၤလၢအိၣ်ဒီးတၢ်အဲၣ်တၢ်ကွံ, ပှၤကညီလၢအမၤသးနၢ်စံၣ်နၢ်ကၠိ မၤသးတလီၤအဲၣ်, ပလဲၤအိၣ်လဲၤပူၤလဲၤပတအဲၣ်အီၤ, အိၣ်ဒီးပူၤဒီးအိၣ်ဒီးပဆိၣ်ပထုအီၤ, ပဟီစံၣ်ဟီဃါလူၤဃါလီၤဂ့ၤအီၤ, အန့ၣ်န့ၣ် အကဲတၢ်လၢ အတအိၣ်ဒီးတၢ် လီၤအဲၣ်လီၤကွံဘၣ်, ပကဲပှၤကညီန့ၣ် ပမ့ၢ် ပမၤသးလၢအဂ့ၤပာ်ခီန့ၣ် ခီပညီ ပကဘၣ်မၤသးလီၤအဲၣ်, အိၣ်လဲၤပူၤလဲၤမၢပအဲၣ်ပှၤ, ဒီးတၢ်လၢမၢလၢပကဃုအဲၣ်ပှၤန့ၣ်ဒီး ပဘၣ်မၤပသးလီၤအဲၣ်က့ၤ, ဒ်သိးပှၤန့ၣ် ပထံၣ်ပှၤလဲၤဂၤလဲၣ်, လၢအဂ့ၤ လၢအမုာ် လၢအဘၣ် လၢအဒိၣ်ထီၣ်ထီထီၣ် လၢအလၢထီၣ်ပှဲၤထီၣ်ဒီး ပအဲၣ်ပှၤကွံအီၤ, ပတအဂၤ ဆိၣ်အီၤထုအီၤဘၣ်, အိၣ်ဖဲအိၣ်လၢအီၤကီဘၣ်. ပှၤလၢ အအဲၣ်ဒိးလၢတၢ်အမံဆူၣ်, ပှၤမံဆူၣ် ပှၤတဲတၢ်ဆူၣ်, ပှၤညီလၢအကုာ်, ပှၤညီလၢစးထီၣ်တၢ်ညီ, အံၤခါန့ၣ် အကဲကျဲလၢ အကဲတၢ်လီၤအုၣ်လီၤစၢၤ, မ့ၢ်ဘၣ်နၤဂၤလဲၣ်လၢ အမံဟဲထၢၣ်ဂီၤ, အကဲပှၤလၢအခုၣ်, ကဲပှၤလၢအတၢ်လၢထီၣ်ပှဲၤထီၣ်အိၣ်, ပှၤလၢအမံဆူၣ်, ပှၤညီလၢ တၢ်ဆၢကတီၢ်မုာ်ထီလံ မံဒံး မံဒံး, ပှၤစီၤမၤတၢ်ပြီပြီပြီ မံဒၣ်ဝဲအတၢ်, ပှၤစီၤမၤတၢ်ကလၢတခီ, ပကအဂၤ, ပကလၢာ်လံ ပကက့ၤလံ, မၤဟဲတမၤ မၤက့ၤတၢ်လၢစီၤ မၤတကဲတၢ်ဝံၤ, တၢ်ဆၢကတီၢ်လၢ, အန့ၣ်ပှၤညီလၢ အတပကိးความเจริญတအိၣ်ဘၣ်, တၢ်တိဒ်န့ၣ်က့ၤ, ဘၣ်ဂၤဒီးတိထံၣ်တၢ်ဒီးတမၤတၢ်ဘၣ်, ပတိတၢ်န့ၣ် ပဘၣ်မၤတၢ်က့ၤ, တိဒၢတၢ် မၤဒၢတၢ် တမ့ၢ်တိထံၣ်တၢ် စူၣ်ထံၣ်တၢ်, တဖံးတၢ်တမၤတၢ်, အန့ၣ်န့ၣ် တၢ်ความเจริญတအိၣ်ဒီးက့ၤ, တเจริญတအိၣ်က့ၤဘၣ်, တၢ်ခုတၢ်ကုာ်ဒ်န့ၣ်ဒ်, ပှၤညီလၢမ့ၢ်လၢတၢ်ဒိၣ်ထီၣ်ထီထီၣ် ความเจริญအိၣ်စ့န့ၣ် ပကဘၣ်ခုအီၤ, ခု, တကုာ်ဘၣ်, ပှၤကုာ်န့ၣ်ဒီးတၢ်လၢထီၣ်ပှဲၤထီၣ်, တၢ်ဒိၣ်ထီၣ်ထီထီၣ်, တစ့ဒီးဝဲဒၣ်ဒီးက့ၤ, တစ့ဒီး, တစ့, ပှၤလၢအစးထီၣ်တၢ်ညီဒ်န့ၣ်ဒီးက့ၤ, တဘၣ်ဆူၣ်ထီၣ်တၢ်စးထီၣ်, တၢ်လၢတၢ်စးထီၣ်တၢ်ညီန့ၣ်, အကစၢ်ရၢကီး ကဒိၣ်ထီၣ်ထီထီၣ်ကစ့တဘၣ်, တစ့ဒီးက့ၤ တဘၣ်ဆူၣ်ထီၣ်စးထီၣ်တၢ်တကၠိတၢ်တကဲဘၣ်ဘျီန့ၣ်, တဘၣ်ပာ်ဆူၣ်ပာ်စးဒိၣ်, ဆူၣ်ထီၣ်စးထီၣ်ကီးတၢ်, ညီကီၢ်ခံက့ၤ, အန့ၣ်တၢ်ဂ့ၤထီၣ်ဘၣ်ထီၣ်ဒိၣ်ထီၣ်ထီထီၣ်ဒီးစ့ဝဲဒၣ်ဒ်န့ၣ်က့ၤ, အအိၣ်ဒီးအဂ့ၤဒီးအအၢ, ပှၤလၢအဒိၣ်ထီၣ်ထီထီၣ်ဂ့ၤထီၣ်ဘၣ်ထီၣ် ความเจริญစ့န့ၣ် မ့ၢ်ဝဲဒၣ် ပှၤလၢ စံၣ်ညါပှၤဘျုး လုၢ်မိၢ်လုၢ်ပၢ် ပှၤလၢအလုၢ်မိၢ်လုၢ်ပၢ်, ခီပညီ အဲၣ်မိၢ်အဲၣ်ပၢ်, တမၤကိၢ်မၤဂီၤ, မၤကၠူမၤဆါ မိၢ်ပၢ်အဆူၣ်အစး, မၤအၢမၤသီမိၢ်ပၢ်ဘၣ်. ပှၤလၢအမၤအၢမၤသီ တသ့ၣ်ညါမိၢ်ဘူၣ်ပၢ်ဘါ တမ့ၢ်သ့ၣ်ညါမိၢ်ပၢ်ဘျုးဘၣ်န့ၣ် အန့ၣ်ကဲတၢ်လီၤအုၣ်လီၤစၢၤ ทางเสื่อม မ့မ့ၢ်ความเจริญန့ၣ် နဂၤလၢအဲၣ်မိၢ်အဲၣ်ပၢ် အံးဆွဲကွၢ်ဆွဲ တမုာ်လၢ အစူၢ်ဟးဂီၤစးဟးဂီၤဘၣ်. နဂၤလဲၤမၤဟးဂူာ်ဟးဂီၤ မိၢ်ပၢ်အဆူၣ်အစး မၤဟးဂူာ်ဟးဂီၤမိၢ်ပၢ်တၢ်အိၣ်တၢ်ဆိး အန့ၣ် အကဲတၢ်လီၤအုၣ်လီၤစၢၤ အန့ၣ်ပဘၣ်အိၣ်ဒီးတၢ်သ့ၣ်ညါ မိၢ်ဘူၣ်ပၢ်ပၢ် အကဲတၢ်လၢအဂ့ၤ ความเจริญစ့ ပှၤလၢတသ့ၣ်ညါ ပှၤလၢပကိးအစူးစ့ၣ်ကၠိကမီၤ สมณพราหมณ์ ပှၤကညီဘၣ်နီၢ်နီၢ်န့ၣ် တသ့ၣ်ညါ ပှၤလၢအစူးစ့ၣ်အကၠိကမီၤဘၣ်. ခးခိၣ်စီၤခီၣ် အိၣ်ဖဲအိၣ်လၢ် တဲကမံးတဲကမီၤ ထိတီၤ ပကိးလၢสมณพราหมณ์ผู้ปฏิบัติดีปฏิบัติชอบ နဂၤလဲၣ် ပကိး ဘူၣ်ထီၣ်ဘါထီၣ် ပှၤလၢအစူးစ့ၣ်ကၠိကမီၤအိၣ် အန့ၣ်အကဲทางเจริญ နဂၤလဲၣ် မၤအၢမၤသီ တဲနၢ်စံၣ်တဲနၢ်ကၠိ ပှၤလၢအစူးစ့ၣ်ကၠိကမီၤန့ၣ် နတၢ်အိၣ်မူလၢက เจริญထီၣ် လၢကဂ့ၤထီၣ်ဘၣ်ထီၣ်န့ၣ် တအိၣ်ဘၣ်. အိၣ်တ့ၢ်အလီၤအုၣ်လီၤစၢၤ တၢ်အိၣ်တၢ်ဆိးန့ၣ် ကဘၣ်ကိၢ်ဘၣ်ဂီၤ အန့ၣ်ဘၣ်ဘျီဘျီန့ၣ် တၢ်အံးတၢ်ကွၢ် တၢ်ဆိမိၣ်တၢ်ဆိကမိၣ် တၢ်ပိာ်တၢ်တဲ တၢ်ဖံးတၢ်မၤတမံၤဂ့ၤတကးဂ့ၤ ပဘၣ်ကွၢ်ပှၤလၢ အစူးစ့ၣ်အကၠိကမီၤအိၣ်က့ၤ ဘၣ်နီၢ်နီၢ်န့ၣ် တကဲတူၢ်တကဲစီၤခါ တကဲသရၣ်သမါဘၣ်ဂ့ၤဂ့ၤ အပာ်ဖုၣ်ဒံး ปฏิบัติชอบ မၤတၢ်ဂ့ၤ ปฏิบัติธรรม လီၤဆီဒၣ်ပှၤလၢ ปฏิบัติธรรม နမ့ၢ်လိၣ်ကၢနီၤ ဘၣ်ဘျီန့ၣ် အကဲတၢ်ဒဲးဘူၣ်ဒဲးဘး နတၢ်အိၣ်မူန့ၣ် တเจริญဘၣ်. ပှၤနီၢ်မ့ၢ်ဘူၣ်ထီၣ်ဘါထီၣ် ယူးယီၣ်ဖးကဲ ပှၤလၢအစိစ့ၣ်ကၠိကမီၤ ပှၤလၢအဂ့ၤ ပှၤလၢအဘၣ် ก็คนที่มีคุณธรรม จริยธรรม คนมีคุณธรรม ประพฤติปฏิบัติธรรม အကၠီအကမီၤန့ၣ် အစိစ့ၣ်န့ၣ် အန့ၣ် နลบหลู่ ပကိးลบหลู่ ပှၤလၢ အဂၤဒ်သိးပာ်မံပာ်ပှၢ် ပာ်မံပာ်ပှၢ် တၢ်ခိၣ်တၢ်နၢ်လၢ บุญบารมี န့ၣ် ပှၤကညီบุญบารมี တလီၤဂာ်စၢ်မး ပှၤကညီလၢအบุญบารมี ကၠိကမီၤအိၣ် ဘၣ်ဘျီန့ၣ် လဲၤล่วงเกินလၢ กายกรรม วจีกรรม มโนกรรม န့ၣ် ဘၣ်ဘျီအကဲ အမုာ်လၢ နတကရၢဘၣ် အန့ၣ် နဂၤမ့ၢ်ဘူၣ်ထီၣ်ဘါထီၣ် မၤဘူၣ်မၤဘါ အဂၤယူးယီၣ်ဖးကဲ အန့ၣ်ခါန့ၣ်ဒီး နတၢ်ကရၢဒီး အန့ၣ်ဒ်န့ၣ်ဒီး အလုၢ်ယဲၢ်ကၢ်တကၢ် ပှၤလၢအကျိၣ်စ့အိၣ်ရးနဂ့ၤဆံးရး ကဲစ့ၣ်ထ့ကဲစီၤပၤ ပှၤလၢဒီး အမ့ၢ်တသ့ၣ်ညါအဂၤ ပာ်ဘျုးပာ်ဖှိၣ်ဘၣ်န့ၣ် အတၢ်ကဒိၣ်ထီၣ်ထီထီၣ်တသ့ဒီးက့က့ ပှၤလၢသ့ၣ်ညါပာ်ဘျုးပာ်ဖှိၣ်နီၤ နဒိၣ်နထီကၠီဂ့ၤ နမံပိာ်စၢ်တုၤကၠီဂ့ၤန့ၣ် ယူးယီၣ်တၢ်ဖးကဲတၢ်န့ၣ် ယူးယီၣ်ဖးကဲ တိစၢၤမၤစၢၤ ဟ့ၣ်လီၤတၢ် တိစၢၤတၢ်မၤတၢ်တၢ်လၢ အဂၤလၢသူၣ်လၢသးတဲတဲန့ၣ် အန့ၣ်နီၤ နဒ်ကရၢဒီးပှၤကညီန့ၣ် ထံကျိဒိၣ်ဒ်သိးပတဲန့ၣ်နီၤ တၢ်ကဒိၣ်တဲ ထံကျိဒိၣ်ထံဖိလီၤဆဲး ပှၤဒိၣ်ပှၤဖှီၣ်ကွၢ်ကဲတကၢ်ဃီန့ၣ် ပှၤကညီဘၣ်နီၢ်နီၢ်ဒီး တဲဒၣ် သးအိၣ်တၢ်အိၣ်တၢ်စၢၤတၢ်ယစ့တဘၣ် ဒုးဒွဲၣ်ဂ့ၤပှၤဖှီၣ်ပှၤညၣ် အ ชีวิต န့ၣ် နတဲန့ၣ်အကလၢၤတကလၢၤဘၣ် တစံၣ်တထၢဘၣ်. ညၣ်ပှၤကညီလၢအတၢ်အိၣ်တၢ်စၢၤမၤသးဒ်သိးလၢ အတၢ်တအိၣ်တစၢၤဘၣ် အတၢ်အိၣ်မ့ၢ်ကဲန့ၣ်ဒီး တိစၢၤတၢ် မၤစၢၤတၢ် ဟ့ၣ်လီၤတၢ် တၢ်အိၣ်ကၠီဂ့ၤဒီး ဒ်ဟ့ၣ်လီၤတၢ် ဒ်တိစၢၤတၢ် ဒ်မၤစၢၤတၢ် ဒ်အဲၣ်ပှၤကဃၢ ပှၤအဲၣ်ပှၤဃၢ ဒ်အဲၣ်အီၤ အန့ၣ်န့ၣ် အတၢ်အိၣ်တၢ်စၢၤကွၢ်ကလၢၤအိၣ်ဒိၣ်အါထီၣ် ပှၤလၢဘၣ်နီၢ်နီၢ်န့ၣ် အဂၤပကိးလၢ တၢ်ဒုးဒွဲၣ် မ့ၢ်ကဂၤနီၤ တၢ်အုၣ်လီၤတၢ် တၢ်ဒုးဒွဲၣ် ပကိးလၢ ดูหมิ่น န့ၣ် ดูหมิ่น န့ၣ် ကဒုးဒွဲၣ်န့ၣ်နီၤနီၤ ပှၤကညီလၢအဒုးဒွဲၣ်တၢ် ဒုးဒွဲၣ်ပုၢ် ဒုးဒွဲၣ်ဝဲၢ် ဒုးဒွဲၣ်ကမီၤ ဒုးဒွဲၣ်စ့ၢ်ကီး ဒုးဒွဲၣ်ပှၤလၢ အတၢ်လီၤနးလီၤကျံၤ အန့ၣ်အကဲတၢ်လၢလီၤအုၣ်လီၤဆၢတမံၤက့ၤ ပကဲပှၤကညီန့ၣ် ပတၢ်စ့တၢ်ဘၣ်အိၣ်ဆီၣ်ဂ့ၤန့ၣ် ပတဂ့ၤလၢဒုးဒွဲၣ်လၢသးဘၣ်. ပကိးလၢ ยกตนข่มท่าน မ့မ့ၢ်တဲလၢကၠီၣ်တဲာ်ကတဲဒ်န့ၣ် ထုးဒီးနသးဒိၣ် ထုးသးဖးဒိၣ်ဖးထီနသး ဝံၤဒီး ယီၢ်လီၤပှၤကဃၢၤ လီၤဆီဒၣ်ပှၤလၢအတၢ်တအိၣ်တစၢၤ ပှၤဖှီၣ်ပှၤညၣ် အန့ၣ်န့ၣ် ပှၤလၢ စ့အဘၣ် အဂ့ၤအဘၣ်သပှၢ်တၢၢ် ကလၢၤသပှၢ်တၢၢ်န့ၣ် ဒ်တိစၢၤဒ်မၤစၢၤ တဒုးဒွဲၣ်လၢသးဘၣ်. အန့ၣ်တၢ်ဒုးဒွဲၣ်န့ၣ် အကဲတၢ်လၢအုၣ်လီၤဆၢတမံၤဒီးက့ၤ တၢ်မူၤတၢ်ကွဲ မ့မ့ၢ်လၢတၢ်စိတၢ်စီၤပကိးဝဲတကး ကိးဝဲဒၣ် นักเลง นักเลงสุรา นักเลงการพนัน นักเลงหญิง นักเลงชาย အန့ၣ်အကဲပကိးလၢ อบายมุข อบายมุข န့ၣ် ทางแห่งความเสื่อม ပှၤလၢ အအီၣ်တၢ်မူၤတၢ်ကွဲ အကစၢ်ရၢန့ၣ် တအိၣ်နီတဂၤဘၣ်. နဂၤအီၣ်တၢ်မူၤတၢ်ကွဲ မၤတၢ်မူၤတၢ်ကွဲလၢ ชีวิต ကစၢ်ရၢကအိၣ်နး ဘၣ်နီၢ်နီၢ် ဆါအီၣ်တၢ်မူၤတၢ်ကွဲန့ၣ် အန့ၢ်ဘၣ်ကျိၣ်အါစ့အါညါ တၢ်မုာ်တၢ်ခုၣ်တအိၣ်ဒီးအီၤဘၣ် အစ့အါသပှၢ်တၢၢ် ဘၣ်ဘျီဘၣ်ကိၢ်ဘၣ်ဂီၤဘၣ်နးဘၣ်ကျံ အန့ၣ်န့ၣ် ပှၤလၢအန့ၢ်ဘၣ်စ့လၢ การพนัน ဒ်န့ၣ်က့ၤ အကဲစ့ကိၢ်စ့ဂီၤ တဒ်သိးနကူၣ်လၢ နကစၢ်ဒၣ်နဲ နကဒံဒၣ်ဝဲ ကပၢၤဒၣ်ဝဲ မၤဒၣ်ဝဲ နန့ၢ်ဘၣ်လၢစဘျ့ န့ၢ်ဘၣ်စှၤတဂ့ၤ န့ၢ်ဘၣ်လၢစဘျ့ နအိၣ်မုာ် မဲာ်နံၤမဲာ်အ့ မၤတၢ်ဒီးအိၣ်ဒီးမဲာ်နံၤမဲာ်အ့ တဒ်သိးလၢနမၤလဲၣ်မၤကၤတၢ်မူတယုၢ် မၤခါဆူၣ်ကါလံၣ်တု ဆူၣ်ကိၢ်စါကိၢ် တၢ်ဂ့ၤဒီးတၢ်အၢ တၢ်န့ၣ် ဘၣ်ဃးလၢတၢ် မီၢ်ဘၣ်တၢ်ထါဘၣ်တၢ်ကြၢးဘၣ်တၢ်တၢ်ဘၣ်လၢတၢ်အဲၣ်တၢ်ကွံ လီၤဆီဝဲဒၣ်လၢ တၢ်ထီၣ်ဒၢထီၣ်လီၢ် တၢ်အိၣ်ဒၢဒၢလီၢ် တၢ်လၢထီၣ်ပှၢ်လီၢ်ဖးလံအိၣ်ဒၢမၤအိၣ်ဒၢဝၤ နဖီၣ်မုၣ်ဂ့ၤ ဖီၣ်ခွါဂ့ၤ, တၢ်လၢန ပကိးလၢတၢ်အဲၣ်ဘံၣ်အဲၣ်ဘၢကန့ၣ်နီၤ, အန့ၣ်တၢ်ကဲတၢ်လီၤအုၣ်လီၤစၢၤ ထါငဲၤ ความเสื่อม ဒ်ကဒီးက့ၤ, အကဲတၢ်လီၤမဲာ်ဆှးဟီၣ်ကၠါဟီၣ်ဒဲး တၢ်လၢ ပအိၣ်ဒီးဒၢဒီးလီၢ်, ပကဘၣ်အိၣ်ဒီးဘၣ်ဂံၢ်ဘၣ်ဂ့ၢ် ဘၣ်ဂ့ၢ်ဘၣ်ကျိၤ, နဂါလဲၣ်, မၤဘၣ်ဂံၢ်ဘၣ်ဂ့ၢ် ဘၣ်ဂ့ၢ်ဘၣ်ကျိၤ အိၣ်ဒီးတၢ်အဲၣ်တၢ်ကွံ အိၣ်ဒီးတၢ်လၢတၢ်လၢ်တၢ်ဘူၣ်တၢ်ဘါတၢ်စိၢ်တၢ်စီၤ, တိစၢၤမၤစၢၤလၢအသးဒီး တၢ်ဒိၣ်ထီၣ်ထီထီၣ် ความเจริญ ชีวิตเจริญ ครอบครัวเจริญ ဂ့ၤ မ့ၢ်မၤဒီးတၢ်အဲၣ်ဘံၣ်အဲၣ်ဘၢ, မၤနၢ်စံၣ်မၤနၢ်ကၠိ, အန့ၣ်ဒီးအကဲထီၣ်တၢ်လီၤအုၣ်လီၤစၢၤ လၢတမုာ်တခုၣ် လၢတၢ်အိၣ်တၢ်ဆိးလၢဒၢလၢလီၢ်ဘၣ်. မ့ၢ်လၢ ครอบครัว ဖိလဲၤတပူၤ, ဖိမုၣ်လဲၤတပူၤ ဖိခွါလဲၤတပူၤ, အ့ၣ်လိာ်တိလိာ် တကဲတၢ်မုာ်တၢ်ခုၣ်ဘၣ်. အန့ၣ်ပဘၣ်နၢ်ပၢၢ်ခီဖျိဒီးလၢ တၢ်အိၣ်စကံၢ်စကီးလၢဒၢလၢလီၢ်ဒီး တၢ်လၢ ပမုာ်ပတၢ်အိၣ်မူမုာ်ဆ့ၣ်ဂီၤဟါ, ပဘၣ်သ့ၣ်ညါလီၤသးလၢဘၣ်ဃးလၢလၢနံၣ်လၢလါ, တၢ်ကြၢးဘၣ်တၢ်တၢ်ဘၣ်, ပသ့ၣ်ညါလီၤပသး, ပှၤလၢတသ့ၣ်ညါလီၤသးဘၣ်န့ၣ် ပှၤဒီးပမၤပှၤသး, ဖိသၣ်ဟိဒီးသ့ၣ်ညါဖိသၣ်ဟိ, ပဘၣ်သ့ၣ်ညါ ပမံၤပပှၢ်, ပဘၣ်ယူးယီၣ်ဖးကဲပမံၤပပှၢ်, ပပှၢ်ဒီးပဘၣ်သ့ၣ်ညါလီၤသးနပှၢ်, တမ့ၢ်ပပှၢ်မၤပှၢ်, ပပှၢ်တမၤပှၢ်သးအလီၢ်ဖိသၣ်ဆါမဲာ်ဆါနါန့ၣ်, ကဃီန့ၣ်, အန့ၣ်ပကဲပပှၢ်ဒီးပဘၣ်ဖး ပကိးဖးသးဘၣ်, ဘၣ်နကဲမိၢ်ကဲပၢ်လံန့ၣ်, ဒီးပဘၣ်မၤသးဒ်လဲၣ်ကလီၤ လၢပဖိပလံၤ, လၢကယူးယီၣ်ပှၤဖးကဲပှၤ ဘူၣ်ထီၣ်ပှၤဘါထီၣ်ပှၤစ့ပ့း, ဒီးပကဲဖိသၣ်ဟိဒီးပသ့ၣ်ညါလီၤပသး ပကဲဖိဒံဖိသၣ် ပဘၣ်ယူးယီၣ်ဖးကဲပမံၤပပှၢ် အန့ၣ်တၢ်ကိးမံၤကိးကၢ်န့ၣ် အဆၢကတီၢ်လဲၤဒၣ်ဝဲ, တီၢ်ခဲပကဲဖိသၣ်ဟိဒံး ဆူညါပၢ်ပကဲဖိသၣ်ပှၢ်, ပကလၢပကဲဖိသၣ်ပှၢ်ဒီးလၢအပူၤကွံာ်ပကဲဘၣ်ဖိသၣ်ဟိလံ, ပကဲဖိသၣ်ဟိပူၤလံ တကဲဘၣ်ပှၢ်လံ, အန့ၣ်ပဘၣ်သ့ၣ်ညါ, အန့ၣ်တၢ်အိၣ်တၢ်ဆိးလၢကမုာ်လၢကဂ့ၤကဘၣ် ပဘၣ်သ့ၣ်ညါတၢ်ဆၢကတီၢ် လၢပနံၣ်ပလါဒီးက့ၤ တၢ်ဒိၣ်တၢ်ဖုၣ်တၢ်ထီ ပှၤကညီန့ၣ် ကဘၣ် အပကိး สถานภาพ สถานะ အိၣ်ဘျုးကၢ်, ဘၣ်ဘျီပှဲၤဒၣ်န့ၣ် ပကိးလၢ ပတၢ်ဖံးတၢ်မၤဂ့ၤ ပယီၤပတၢ်မဲာ် တအိၣ်တထီဒံးဘၣ်. တၢ်ခိၣ်တၢ်နၢ်အိၣ်ဒီး လီၤဘၣ်ယူးယီၣ်ဒီးဘၣ်ယူးယီၣ်ဖးကဲ, တမ့ၢ်တယူးယီၣ်ဖးကဲတၢ်နီတမံၤဘၣ်, တမ့ၢ်ဘၣ်. ဒ်သိးတၢ်အိၣ်တၢ်ဆိးပအိၣ်ဆိးမုၢ်ဆ့ၣ်ဂီၤဟါမး ပဘၣ်သ့ၣ်ညါက့ၤ သံၣ်ဒီးကအိၣ်ဝဲလၢသးပှၢ် อบต. အိၣ်ဆိး อบต. อสม. ညါလဲၣ် ပှၤ တၢ်ဖံးတၢ်မၤအိၣ် နၢ်ထံၣ်အိၣ် ကဲခိၣ်ကဲနၢ် ပှၤမုၢ်ကဲခိၣ်ကဲနၢ် လၢတၢ်ဘိဒီး အိၣ် ဒ်သိး อบต. นายก อบต. ပှၤ กำนัน ပှၤခွဲး လဲၤလၢ อำเภอ ဒီးအိၣ် นายอำเภอ ปลัดอำเภอ ခီ လၢ จังหวัด ဒီး ผู้ว่า ခီ အန့ၣ်တၢ်ခိၣ်တၢ်နၢ်အိၣ်န့ၣ် ပဘၣ်ကွၢ်, ပဘၣ်ကနၣ် ပဘၣ်ကွၢ်, ဘၣ်မနုၤဘၣ်စးဒီး ပမၤသးတဂၤတမံၤ သးဒိၣ်တဝဲ, လဲၤခါလဲၣ် ပကဘၣ်မၤလၢ ဘၣ်ပကစၢ်သးခဲလၢာ်တသ့ဒီးက့ၤက့ၤဘၣ်. ပမ့ၢ်မၤသးတဂၤခဲလၢာ်ခဲလၢာ်ဘၣ်ဘျီန့ၣ် တၢ်ဒိၣ်ထီၣ်ထီထီၣ်ဂီၢ် ความเจริญ ဘၣ်ဘျီ တအိၣ်ဒီးတသ့ဒီးက့ၤဘၣ်. ပဘၣ်သ့ၣ်ညါဒီးက့ၤ, ပဘၣ်သ့ၣ်ညါက့ၤ, ပဘၣ်သ့ၣ်ညါလၢတၢ်အကြၢးဘၣ်တၢ်ဘၣ် တၢ်ခိၣ်တၢ်နၢ်, ဖဲပကဲ ပကိးစံၣ်ဖိ ပကဲစံၣ်ဖိဃီဖိ, ပကဘၣ်သ့ၣ်ညါလီၤသး ပကဲစံၣ်ဖိဃီဖိ, တမ့ၢ် ပဖးကဲပှၤ တၢ်ခိၣ်တၢ်နၢ်ရၣ်နီၢ်ကဆီ လ့ၣ်စုလ့ၣ်ခီၣ်တမ့ၢ်က့ၤဘၣ်. မ်ပယီၤဘၣ်ကြၢးဘၣ်တၢ်ဘၣ် တၢ်နၢ်ထံၣ် တၢ်ဖံးတၢ်မၤဒၣ်ဝဲ, တဂၤဂၤမၤဘၣ်ဒၣ်ဝဲ အတၢ်ဖံးတၢ်မၤဒၣ်ဝဲ, လၢတၢ်ဂ့ၤယူးယီၣ်တၢ်ဂ့ၤဖးကဲ ပကိးစထၣ်ဘၣ်လၢအဒိၣ်ကတၢၢ်ထူၣ် အဝဲစၢကၠး ဆၣ် လၢထံလၢကီၢ်, တၢ်လၢထံလၢကီၢ်န့ၣ် ပဘၣ်ယူးယီၣ်ဘၣ်ဖးကဲ, ပဘၣ်မၤဖီၣ်ထံကီၢ်အတၢ်မၤလီၢ်အိၣ်ဝဲဒၣ် กฎหมาย, กฎหมาย အိၣ်ဝဲဒၣ်ဘၣ်, တမ့ၢ်ဘၣ် กฎหมาย ဘၣ်ဝဲကၢ် တဘၣ်ဒ်သိးပသးဘၣ်, ပမၤတသ့ဧါ. ပကခး ပတဲအၢမၤဒ်န့ၣ်, ဘၣ်လၢတၢ် တၢ်လၢ กฎหมาย ခါဘၣ်ဘျီ ပမ့ၢ် ฝ่าฝืน စပှၤတၢၢ်နီၤ ပမ့ၢ် ပဘၣ်ဒိစပှၤတၢၢ် နုာ်ဃီဒီးနုာ်ဃီပှၤတၢၢ် ဘၣ်အီၣ်လီနၤဒီးအီလီနၤစပှၤတၢၢ်ယ့ၣ် နမ့ၢ်သ့ၣ်ညါ နမ့ၢ်တမၤဖံးမၤပီတၢ်ဘၣ်ဒီး နတၢ်အိၣ်တၢ်ဆိးဒီး ဒိၣ်ထီၣ်ထီထီၣ်စဲး ကလၢစဲး တစံးအမးစဲး အန့ၣ်န့ၣ် အန့ၣ်လၢထံလၢကီၢ် တိစၢၤမၤစၢၤလၢသးလၢထံလၢကီၢ်အတၢ် ဟံးဆၢကွၢ်ဆၢစံးဒိးဘၣ်ပှၤ န့ၣ် ชาติ ศาสนา တၢ်ဘူၣ်တၢ်ဘါ နမ့ၢ်စူၢ်မ့ၢ်နာ်တၢ်ဘူၣ်တၢ်ဘါလၢအကြၢးလၢအတၢ်လၢအဂ့ၤလၢအဘၣ် လၢအအိၣ်ဒီးတၢ်သိၣ်တၢ်သီ အိၣ်ဒီးခီၣ်ထံးခီၣ်လိၤ အိၣ်ဒီးအစိအစ့ၣ် အိၣ်ဒီးအလီၢ်အကျဲ စပှၤတၢၢ်ဘၣ်ဒီးပဂံၢ်ဘၣ်ဒီးပဂ့ၢ်ဘၣ်ဒီးပတၢ်ဆိမိၣ်ဘၣ်ဒီးပတၢ်ဆိကမိၣ်ဘၣ်ဒီးပတၢ်အိၣ်တၢ်ဆိး စပှၤတၢၢ်ဒီး ပအိၣ်မုာ်အိၣ်ခုၣ် အိၣ်မုာ်အိၣ်ခုၣ် စပှၤတၢၢ် တၢ်မုၢ်ဆ့ၣ်ဂီၤဟါပအိၣ် ပမုၢ်ပတၢ်အိၣ်မူမုၢ်ဆ့ၣ်ဂီၤန့ၣ် ပန့ၢ်အိၣ်ဘှံးဂီၤနီၢ်နီၢ်လံဧါ, တၢ်တဲတၢ်အိၣ်ဘှံးခါန့ၣ် တၢ်အိၣ်ဘှံးအိၣ်သါခါန့ၣ်န့ၣ် အကဲတၢ်မၤလၢ အဟ့ၣ်လီၤပကစၢ် ဟ့ၣ်လီၤပကစၢ် ပမၤတၢ်လၢတၢ်ပျီပူၤ မၤတၢ်လၢပတၢ်မၤမ့ၢ် ပ หน้าที่การงาน တဲတစ့ၢ်ဧါ ဘၣ်ဘျီန့ၣ် ပတန့ၢ်အိၣ်ဘှံးအိၣ်သါဘၣ်. ဟ့ၣ်လၢပတဲ တၢ်လၢတၢ်ဆူၣ်န့ၣ် တၢ်စလၢကကဆူၣ်န့ၣ် ပဘၣ်အိၣ်ဘှံးခါက့, နမ့ၢ်အိၣ်ဘှံးလီၤန့ၣ် နဆူၣ်ထီၣ်အိၣ်ဝဲဒၣ်. မ့ၢ်တဒုးန့ၢ်အိၣ်ဘှံးအိၣ်သါဘၣ်ဒီး တပီဆူၣ်ဘၣ်, ကဃီဒံး. မ့ၢ်အိၣ်ဘှံးအိၣ်သါဘျီ တကၠိတလီၢ်ဘျီဒီး ဆူၣ်ထီၣ်က့ၤဒီး ဒ်သိးမၤတၢ်တၢ်ဘှံးသါမး, တၢ်ဘှံးသါ တၢ်ဘှံးသါ နကမၤတတံၤန့ၣ်ဒီး ဘၣ်ဘျီ ဟးဂီၤက့ၤဒီး နဘၣ်အိၣ်ဘှံးခါက့ၤ. เครื่องจักรเครื่องยนต์ န့ၣ်ယဘၣ်လၢကိၣ်မး အကိၣ်နီၢ်ကဆီ, ကိၣ်နီၢ်ကဆီဒီးအိၣ်ဘှံးအိၣ်သါ အိၣ်ဘှံးအီၤတကၠိ ဖးခုၣ်လီၤဘျီန့ၣ် အခုၣ်လီၤဘျီဒီးလဲၤမၤတၢ် န့ၣ်ဝဲဒၣ် လၢထီၣ်ပှဲၤထီၣ်ဂ့ၤထီၣ်တကဲဒီးန့ၣ် မ့ၢ်ကဒီးတၢ်ဂ့ၢ်တၢ်ကျိၤလၢ ธรรมชาติ ဒၣ်ဝဲ တ့လီၤဒၣ်ဝဲဒၣ် ပမၤတၢ်မုၢ်ဆါခီဆီနံၤကျၢ ဒီးမုၢ်နၤခီဒီးအိၣ်ဘှံးအိၣ်သါ, အိၣ်ဘှံးဆူၣ် အိၣ်ဘှံးသါ အိၣ်ဘှံးလိၤ အိၣ်ဘှံးယီၢ် န့ၣ်အိၣ်ဘှံး မုၢ်ဆ့ၣ်ထီၣ်ဒီးမၤတၢ်ဒီးန့ၣ် ဒ်န့ၣ် ဘၣ်ဝဲဘၣ်, တမ့ၢ်ဒီး အိၣ်ဘှံးဆီနံၤ အိၣ်ဘှံးဆီနၤ မၤဆီနံၤဆီနၤ တမ့ၢ်က့ဘၣ်. တနံၤန့ၣ် ပအိၣ်ဘှံးတနၤ မၤတၢ်တနံၤ, တလါန့ၣ် ပအိၣ်ဘှံးလွံၢ်နံၤန့ၣ် တၢ်အိၣ်ဘှံးအိၣ်ဒၣ်ဝဲဒၣ် မၤအိၣ်ဒၣ်ဝဲဒၣ်. အန့ၣ်မ့ၢ်လၢပဆူၣ်အိၣ်ချ့အိၣ်ဂ့ၤ မၤတၢ်လၢ ပသးအိၣ်, မၤတၢ်လၢပ သူၣ်အိၣ်သးအိၣ်န့ၣ် တၢ်ဘၣ်သး, တၢ်သးအိၣ်, တၢ်လၢပ မုာ်သူၣ်မုာ်သး, တၢ်အံးဆၢကွၢ်ဆၢလီၤပကစၢ်ဒီးတမံၤဒီးခီပညီ ပမၤတၢ် တမံၤတဂ့ၤကၢ်ဂ့ၤလၢ ပသူၣ်တုၤလီၤပသးတုၤလီၤန့ၣ် ခီပညီပသးအိၣ်န့ၢ်စပှၤတၢၢ်, ပမၤတၢ်မံၤဂ့ၤကၢ်ဂ့ၤ ပသးမ့ၢ်အိၣ်န့ၢ်န့ၣ် ဒ်သိးအကဲပတၢ်ဒၣ်ဝဲန့ၣ်, နမၤတၢ်တသးအိၣ်န့ၢ်ဘၣ်, သးတတုၤလီၤသူၣ်တတုၤလီၤဘၣ် မၤန့ၢ်ဆူၣ်မၤန့ၢ်လဲၤ မၤဝံၤတၢ်မံၤ, အန့ၣ်ကဒ်သိးဒီး တမ့ၢ်ကဲကစၢ်တၢ်, ဒ်သိးနမ့ၢ်မၤတၢ်မံၤဂ့ၤကၢ်ဂ့ၤန့ၣ် ဆိကမိၣ် ဒ်သိးကဲနကစၢ်တၢ်န့ၣ် နမၤဂ့ၤတကဲး, မ့ၢ်တဲမၤတၢ် တမ့ၢ်ကစၢ်တၢ်ဘၣ် ပကဃၢတၢ်, မ့ၢ်မၤပကဲပကဃၢတၢ်ခါန့ၣ်ဧါ, န့ၣ်ခါန့ၣ် အကဲတၢ် လီၤအုၣ်လီၤဆှၢလီၤ, တလၢထီၣ်ပှဲၤထီၣ်တမုာ်ဒံးဘၣ် လၢပကစၢ်အဂီၢ်, န့ၢ်ဂ့ၢ်လိန့ၢ်မါလိန့ၢ်သ့ၣ်ညါတၢ်လၢတၢ်အံးဆၢကွၢ်ဆၢလီၤပကစၢ်အဂီၢ်, တၢ်လၢတၢ်စံၣ်ခီသ့ၣ်ညါ ပသ့ၣ်ညါခုၣ်ထီၣ်ခုၣ်လီၤ လၢတၢ်ပျီပူၤ, မ်ယတၢ်သ့ၣ်ညါလၢ တၢ်သ့ၣ်ညါလၢပကအံးဆၢကွၢ်ဆၢလီၤပကစၢ်န့ၣ် အကဲတၢ်လၢအလိၣ်ဒိၣ်ထူၣ်, ဒ်သိးပှၤလၢအကဲ သရၣ်မီၢ်ယါ, တဆံးသရၣ်မီၢ်, พยาบาล ဘၣ်ဘျီန့ၣ် တၢ်ဖံးတၢ်မၤတၢ်မၢလၢပကဃၢန့ၣ်နီၤ ဘ့ၣ်မုၢ်သးဖှံအိၣ်ဆူၣ်အိၣ်ချ့, မၤတၢ်ဟ့ၣ်လၢပကဃၢ အိၣ်ဝဲဒီးတၢ်ဘ့ၣ်မုၢ်သးဖှံ မ့ၢ်ကစၢ်န့ၣ်ဘၣ်ဘျီန့ၣ် မၤဒီး တန့ၢ်ဘှံးအိၣ်ဘှံးအိၣ်သါဘၣ်. အန့ၣ်မ့ၢ်လၢပကဃၢန့ၣ် ဘၣ်တၢ်လၢထီၣ်ပှဲၤထီၣ် မ့ၢ်ကစၢ်န့ၣ် တန့ၢ်လၢထီၣ်ပှဲၤထီၣ်လၢကစၢ်အဂီၢ်, အန့ၣ်ဘၣ်ဘျီန့ၣ် အကဲတၢ်တအံးစဲကွၢ်ထွဲလီၤကစၢ် တမံၤဒီးက့ၤ, ဘၣ်ဘျီ ကစၢ်ကဘၣ်ကွၢ်ထွဲလီၤကစၢ် နအိၣ်ဘှံးအိၣ်ဘှံးတချုးဘၣ်, အိၣ်ဘှံးတစဲးဘၣ် ဒိၣ်အံၤနၢ်ထံၣ်ကၢ်ငါ အန့ၣ်ခါန့ၣ် ဘၣ်ဘျီန့ၣ် လီၤစးကညီၤက့ၤ, တဲတစ့က့ၤဘၣ်. ဘၣ်ဘျီပှၤလၢအဖံးတၢ်မၤတၢ်မး တမ့ၢ်အိၣ်ဘှံးစး အိၣ်ဘှံးတချုး အိၣ်ဘှံးတစဲးဘၣ်ခါန့ၣ် အဖးနးမးက့ၤ, မ်ယတၢ်လၢအလိၣ်ဒိၣ်ဒီးလီၤအိၣ်ဘှံးဒီးအိၣ်ဘှံးလီၤ. တၢ်မၤရါကရါလဲၣ်ဒီး ဖုၣ်လၢပကစၢ်ဟ့ၣ်လၢပကဟ့ၣ်လီၤပကစၢ်, အိၣ်ဘှံးတၢ်ဆိမိၣ် အိၣ်ဒုးဘှံးတၢ်ဆိကမိၣ် အိၣ်ဘှံးလၢအိၣ်ဘှံးစီၤ, မၤတၢ်တမံၤဂ့ၤကၢ်ဂ့ၤ ဒ်သိးမၤအီၣ်မၤအီ, အီၣ်မ့ၤအီထံ အီၣ်တၢ်, ဘၣ်ဂၤအီၣ်တၢ် အီၣ်တၢ်တချုးဘၣ် ဒ်သိး เจ้าหน้าที่ ပကွၢ်ပဘၣ်ဂၤဘၣ်မံၤဘၣ် ပဟဲဘရိการะလဲၣ်, အီၣ်မ့ၤလီၤအီၣ်တချုးဘၣ်ခါန့ၣ်ဂၤ ယူၢ်လီၤက့ၤယၤလီၤက့ၤစးတချုးတဒါလီၤ. အန့ၣ်န့ၣ် အကဲတၢ်တမံၤဒီးလၢ ပဂ့ၤကွၢ်ဆွဲလီၤ ပကစၢ်ဝံၤဒီး ပမၤတၢ်စ့ၢ်ကီးစံၣ်ညါလၢဟ့ၣ်လၢပှၤ အံးဆွဲကွၢ်ဆွဲလီၤပကစၢ်, တၢ်ခုၣ်တၢ်ဆှၢ, တၢ်ဆှၢလၢပဂီၢ် ပခုထီၣ်ကဲပှၤညီန့ၣ် ပဆှၢတန့ၢ်စီဘၣ် တတုၤစီဘၣ်, တၢ်ငီၤတၢ်ဆှၢဒီး ပှၤညီဘၣ်နီၢ်နီၢ်ငီၤရါနဂ့ၤဆှၢ, ဘၣ်ဂၤဆှၢရါနဂ့ၤငီၤ, ဘၣ်ဂၤငီၤဒီးဆှၢဖးဖီဖးဖီ စဲးဆံစဲးဆံန့ၣ် ပှဲၤတကစၢ်န့ၣ် အိၣ်စဲးဆံစဲးဆံ. အန့ၣ်တဂၤတဂၤန့ၣ် ပကိးလၢတၢ်တိၢ်န့ၢ်ဧါ, တၢ်ခုၣ်တၢ်ဆှၢန့ၣ် အတလီၤဂာ်လၢ်စးဘၣ်, တတုၤစီဘၣ်. အတပှဲၤဘၣ်ဒီး ဘူးဒီးကပှဲၤကိညၣ်ဂီၢ်ကဲ, 60 ထီၣ်ဆူတၢ်ပာ်ကိညၣ်ဂီၢ်ကဲ, မ့ၢ် 60 ထီၣ်ဆူတၢ်ပာ် ကိညၣ်ဂီၢ်, လီၤလၢ်ပာ်ဃာ်ဘၣ် တပှဲၤဃာ်ဘၣ်, ဖးနး. တၢ်စံၣ်ညါတၢ်အံၤခါအံၤန့ၣ် ပကိးလၢ မ့မ့ၢ်လၢကီၢ်လါကီၢ်န့ၣ် ကိးဝဲလၢ EQ န့ၣ်, EQ ဃုတၢ်ဆှၢ, ပှၤညီတၢ်ဆှၢန့ၣ် တဂၤတဂၤန့ၣ် တတုၤစီလၢ်စး. ယကကွၢ်ယၤဃီတၢ်တိၢ်န့ၢ်န့ၣ် ပှၤညီလၢအဆှၢတိၢ်န့ၢ်တၢ်, တၢ်မံၤမံၤတိၢ်န့ၢ်န့ၣ်ဂ့ၤ, ဆိကမိၣ်ကယၤ ဘၣ်ဘျီ တလိၣ်စိးဘၣ်နီၤ. အထံၣ်ဝဲလၢအမဲာ်န့ၣ် နၢ်ပၢၢ်ဝဲတထံၣ်ဃီ, နၢ်ဟူလၢနၢ် နၢ်ပၢၢ်တထံၣ်ဃီ, ပှၤညီဘၣ်နီၢ်နီၢ်ဒီး ထံၣ်လၢမဲာ်ဒီးနၢ်တပၢၢ်, နၢ်ဟူလၢကစၢ်နၢ်ဒီးနၢ်တပၢၢ်ဘၣ်. ပှၤတုၤလၢပှၤအထံၣ်ဘၣ်ယၤ ပှၤတဲက့ၤအီၤလီၤတံၢ်လီၤဆဲးလၢ တဲတထံၣ်ဒီးတသ့ၣ်ညါ, တဲတဘျီဒီးတသ့ၣ်ညါ, တဲခံဘျီဒီးတသ့ၣ်ညါ, စလၢကသ့ၣ်ညါဒီး နးနးကျံၤကျံၤဘၣ်ဂၤ တဲဒ်လဲၣ်ကဒီးတသ့ၣ်ညါန့ၣ်, ပကိးလၢတၢ်ဆှၢ တဂၤတဂၤတလီၤဂာ်လၢ်စး, ပကမၤဒ်လဲၣ်ကလီၤ လၢပတၢ်ဆှၢ အကအိၣ်ထီၣ် အိၣ်ဂ့ၤ လၢထီၣ်ပှဲၤထီၣ် အန့ၣ်န့ၣ် အိၣ်လၢပကစၢ်တနီၤက့ၤ လၢပကဘၣ်ဒီး ပကအံးထွဲကွၢ်ထွဲလၢပကစၢ်တမီၢ်လီၤ, လၢပကမၤဆှၢဒီးပသးတမီၢ်လီၤ, အိၣ်လၢတၢ်ဂ့ၢ်လိာ်တၢ်မၤလိာ် အိၣ်လၢတၢ်ခုဒီးတနီၤက့ၤ, မ့ၢ်ကုၢ်ဒီးဘၣ်ဘျီ ဒ်နးဒီးတကဲးဒီး အန့ၣ်တၢ်ခုတၢ်ဆှၢ တၢ်ငီတၢ်ဆှၢ တဂၤတဂၤ ဟ့ၣ်လၢအိၣ်ဝဲရၣ်တကဲး လၢပပနီၣ်တၢ်တမံၤဂ့ၤတကးဂ့ၤ ပမၤတၢ်မံၤဂ့ၤတကးဂ့ၤ ဟ့ၣ်လၢပစူၢ်တုၤလီၤသးတုၤလီၤ ပတကိး ความมั่นใจ มั่นใจ တၢ်လၢနမ့ၢ် มั่นใจ တၢ်တမံၤဂ့ၤတကးဂ့ၤန့ၣ် နစူၢ်ကျၢၤသးကျၢၤ တၢ်လၢထီၣ်ပှဲၤထီၣ်အိၣ်ဒီးနၤရၣ် မၤတၢ်မံၤဂ့ၤတကးဂ့ၤန့ၣ် ဒ့မုၣ်ဒ့ဒီ မ့ၢ်က့ၤတမ့ၢ်က့ၤ မၤက့ၤတမၤက့ၤ သးတုၤလီၤတ့ၢ်တတုၤလီၤက့ၤ ပာ်မုၣ်ပာ်ပီန့ၣ်န့ၣ် တၢ်လၢထီၣ်တၢ်ပှဲၤထီၣ်အိၣ်လၢနဂီၢ်န့ၣ် တပီၢ်အိၣ်ဘၣ်. အန့ၣ်တၢ်မၤမံၤဂ့ၤတကးဂ့ၤ လၢပမၤဒ်လဲၣ်ကလဲၣ် လၢပကစၢ်န့ၣ်အိၣ်ဒီးတၢ်လၢထီၣ်တၢ်ပှဲၤထီၣ် တၢ်ကူကူလၢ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 ပှဲၤပှဲၤန့ၣ် ပကဘၣ်အိၣ်ဒီးတၢ်စူၢ်တုၤလီၤသးတုၤလီၤ မၤဆူၣ်ဆူၣ်သးဆူၣ် တၢ်ဖးဆူၣ်ဆူၣ်သးဆူၣ်န့ၣ် အကဲတၢ်တမံၤလၢ မၢလၢပကစၢ်အံၤ ပနီၣ်တၢ်လၢထီၣ်တၢ်ပှဲၤထီၣ် အါမံၤအါစၢ်လၢအလီၤဃူလီၤဃီၣ်မ့ၢ်ဝဲဒၣ်ပသးတတုၤလီၤဘၣ်. လဲၤမံလဲၣ် ပစူၢ်တုၤလီၤသးတုၤလီၤ, ပဖးစူၢ်တုၤလီၤသးတုၤလီၤ စူၢ်ကျၢၤသးကျၢၤသပှၢ်တၢၢ်, အမၢလၢတၢ် လၢထီၣ်ပှဲၤထီၣ်အိၣ်ဒီးပှၤ ဝံၤဒီး မ့ၢ်လၢပကစၢ်အံၤန့ၣ် တိၢ်နီၣ်တၢ် လၢထီၣ်တၢ်ပှဲၤထီၣ် လၢပကစၢ်အဂီၢ် အဂ့ၤလၢပကဂီၢ်ဒီးက့ၤ တၢ်လၢပအိၣ်စ့ၢ်ကီးစ့ၢ်ကီး ဒ်သိးတဲန့ၣ် တၢ်ပအိၣ်တဂၤန့ၣ် နအိၣ်တသ့ကဘၣ်တၢ်အိၣ်တၢ်ဆိးန့ၣ် ပဘၣ်အိၣ်အါဒုအါဂၤ အိၣ်ဒီးကမီၣ်ဒီးစ့ၢ်ကီး တၢ်လၢပနၢ်ပၢၢ်ပကဃၢၤန့ၣ် အကဲဒၣ်တၢ်တမံၤဒီး ဒ်သိး မ့ၢ်လၢနကစၢ်န့ၣ် သ့ၣ်ညါလီၤ ပကစၢ် လၢပကဘၣ်နၢ်ပၢၢ်ပကဃၢၤ, တၢ်လၢပနၢ်ပၢၢ်ပကဃၢၤ ပကဃၢၤနၢ်ပၢၢ်ပှၤ, ပကဃၢၤ သ့ၣ်ညါပကတီၢ်, အန့ၣ်အကဲတၢ်အံးထွဲကွၢ်ထွဲလၢပကစၢ်တမံၤဒီးက့ၤ လီၤဆီဒၣ်တၢ်ပအိၣ်စ့ၢ်ကီးစ့ၢ်ကီးအါဒုအါဂၤ, ပမ့ၢ်အိၣ်စ့ၢ်ကီးစ့ၢ်ကီးအါဒုအါဂၤဘျီဒီး နီၢ်ကစၢ်လၢပကဘၣ်ကွၢ်ထွဲလီၤပကစၢ် လီၤလီၤဒီးပကစၢ်လံန့ၣ် ပဘၣ်ကွၢ်ထွဲလၢပခိၣ်ပဃၢၤ ပှၤလၢဒ်သိးကဲကမီၣ်ကဲစ့ၢ်ကီး, မၤဒ်လဲၣ်ကလဲၣ်လၢအကအဲၣ်ပှၤ, မၤဒ်လဲၣ်ကလဲၣ်လၢအကသးကညီၤပှၤ, မၤဒ်လဲၣ်ကလဲၣ်လၢကတိစၢၤပှၤမၤစၢၤပှၤ, ပကမၤဒ်လဲၣ်. အကျဲအပူၤအိၣ်ဒၣ်ဝဲ, နကမၢလၢပှၤအဲၣ်နၤ, နကဘၣ်အဲၣ်ဆိပှၤ, မၢလၢပှၤတိစၢၤနၤ, နဘၣ်တိစၢၤပှၤ, နဘၣ်မၤတၢ်လၢအဂ့ၤလၢအဘၣ်, မၢလၢပှၤဟဲတိစၢၤနၤမုာ် ပတိစၢၤနၤလၢထီၣ်ပှဲၤထီၣ် နမ့ၢ်မၤပှၤတမုာ်ဘၣ်, ပှၤဟဲမၤနၤတမုာ်ဘၣ်လီၤက့ၤ, အခါန့ၣ်တၢ် အကဲဒၣ်ဝဲအကိးဒၣ်ဝဲဒ်န့ၣ်န့ၣ်, ဒီးပှၤကညီလၢပတိစၢၤမၤစၢၤအမုာ်ခီပညီ အဝဲဒၣ်တိစၢၤမၤစၢၤတၢ်က့ၤ, မ့ၢ်ယတမ့ၢ်ဒီး မၤတၢ်တမံၤညါန့ၣ် နဘၣ်မၤတၢ်တမံၤညါန့ၣ် တမ့ၢ်ဘၣ်. ဘၣ်ဘျီမၤတၢ်တမံၤကဲး ပကဟဲမၤက့ၤကနၤတမံၤကဲး, အကဲဒၣ်တၢ်အံးထွဲကွၢ်ထွဲလီၤလၢအသး အံးထွဲကွၢ်ထွဲလီၤပကစၢ်လၢ ပတၢ်အိၣ်တၢ်ဆိးဒ်သိးသိးမး ပှၤကညီတဂၤတဂၤန့ၣ် ကတမၤတၢ်ကစ့ကီးကၢ်တမ့ၢ်ဘၣ်. ဒ်သိးတၢ်ဟ့ၣ်လီၤတၢ်ဒုးအီၣ်, ယကဟ့ၣ်လီၤနစ့ၢ်ကီး, တုၤလၢတၢ်ဆၢကတီၢ်ပစ့ၢ်ကီး ပဟ့ၣ်လီၤပှၤန့ၣ်အစ့ၢ်ကီး, ပှၤန့ၣ် အကခီညီလၢအစ့ၢ်ကီးန့ၣ်နၤ, ကဟ့ၣ်လီၤကခံက့ၤပှၤတမ့ၢ်, မ့ၢ် ပဟ့ၣ်လီၤစ့ၢ်ကီး ကဟ့ၣ်လီၤက့ၤလၢပ ကစဲးလၢဧါ, ဟ့ၣ်လီၤက့ၤပှၤလၢတကးဃၢၤဧါ, မ့ၢ်ဟ့ၣ်လီၤတဟ့ၣ်လီၤ, အန့ၣ်တလိၣ်, လိၣ်လၢပတိစၢၤမၤစၢၤ, မ့ၢ်က မၤစၢၤတၢ်ဒီးပှၤဟဲမၤစၢၤ, မ့ၢ်ကဒီးတမံၤကၢ်, တမံၤဂ့ၤတကၢ်ဂ့ၤ, ဂ့ၤစ့ကီးကၢ်, တလိၣ်လၢတကၢ်ဃီဘၣ်, တၢ်မၤဒီးနန့ၣ်က့ၤ ပလဲၤမၤနဒၢဒီး နကဟဲမၤယဒၢတမ့ၢ်က့ၤဘၣ်, ပလဲၤမၤနဒၢကဟဲမၤလၢကၢ်ကဲး, အန့ၣ်တၢ်အိၣ်စ့ၢ်ကီးစ့ၢ်ကီးလၢအကကဲထီၣ်တၢ်မုာ်တၢ်ခုၣ်ဃီဒီးတၢ် တိစၢၤမၤစၢၤလီၤပကစၢ်, တၢ်ကိးမံၤကိးကၢ် လၢအလၢထီၣ်ပှဲၤထီၣ်, ပမ့ၢ်ကွၢ်လီၤပကစၢ်, တၢ်ကိးမံၤလၢအလၢထီၣ်ပှဲၤထီၣ်န့ၣ် မ့ၢ်အလၢထီၣ်ပှဲၤထီၣ်လၢ ပကစၢ်ဒၣ်ဝဲမ့ၢ်, အလၢထီၣ်ပှဲၤထီၣ်လၢပကဃၢမ့ၢ်, ပကစၢ်က့ၤ ပကဃၢက့ၤလီၤ. ပဘၣ်ကွၢ်ဘၣ်ဆိကမိၣ်, ကိးမံၤကိးကၢ်ဆိကမိၣ်, ပှဲၤမ့ၢ်တတိၢ်ဘၣ် တၢ်ကိးမံၤကိးကၢ်န့ၣ် ကကဲထီၣ်ဘၣ်ဘျီကဲထီၣ်တသ့က့ၤဘၣ်. ပကစၢ်မ့ၢ်တိၢ်ဘၣ်, ပကစၢ်အိၣ် ပကဃၢမ့ၢ်တိၢ်ဘၣ် တၢ်ခါန့ၣ် တလၢထီၣ်ပှဲၤထီၣ်ဒ်သိးလၢ ပကဃၢအိၣ်, ပဆိကမိၣ်တၢ်ခါန့ၣ် အခုၣ်ထီၣ်အကဲထီၣ်သ့န့ၣ် ပှၤဂၤအံၤအိၣ်အီၤ, ပမ့ၢ်ဆိကမိၣ်ဒီး ပှၤဂၤန့ၣ်အိၣ်ဒၣ်ဝဲတဂၤန့ၣ် အကကဲထီၣ်သ့တသ့ဘၣ်. အန့ၣ်တၢ်ဆၢကတီၢ်လၢမုၢ်ဆါတနံၤညါအံၤလၢ เวลาหมด หมดเวลาแล้ว ก็ขอขอบคุณ ผู้อำนวยการสถานีทุกสถานี โดยเฉพาะคลื่นสีขาวก็ดี คลื่นวัดไฟหินก็ดี ก็ขอขอบคุณ สาธุอนุโมทนา တၢ်ဆၢကတီၢ်လၢလံနီၤ လၢပတိၢ်နီၣ်လီၤသးလၢခဲကီၢ်နွံဒီး တၢ်ဘျုးနီၤ อายุ วัณโณ สุขัง พลัง ဝ့ၢ်မုၢ်သးဖှံကိးဒံကိးဂၤ တၢ်ဘျုး.